နံၤလၢအဂ့ၤလီၤ. မံခ့ဒံးဧါ, တမံခ့ဘၣ်နီၤ, မ့ၢ် တနံၤညါအံၤန့ၣ် ပကမၤလိသကိး တၢ်ခိၣ်တီအသီတခါ လၢအမ့ၢ်ဝဲဒၣ် volunteer, volunteer, volunteering အဝဲန့ၣ်န့ၣ် ပကိးလၢပှၤကညီကျိာ်န့ၣ်, လၢပယီၤကျိာ်န့ၣ် စေတနာ့ဝန်ထမ်း, ပှၤကညီကျိာ်န့ၣ် ပကကိးဒ်လဲၣ်, မုသးမၤကလီၤ, ဒီးအဆိန့ၣ် ပကဃ့ဘါထုကဖၣ်နီၤ. ကစၢ်သးဘိစီဆှံယွၤဧၢ, တၢ်ဘျုးဒိၣ်မး လၢတၢ်ခဲလၢာ်, နမၤဘၣ်ပှၤလၢတၢ်ဂ့ၤ လၢတၢ်ကစူၢ်ကတ့ၢ် တၢ်ကီတၢ်ခဲ တၢ်ဃံးတၢ်စ့ၤဒၣ်လဲာ်န့ၣ် ပိာ်ဘၣ်လၢဂီၤလၢဟါ, ဒီးပစံးဘျုးဘၣ်ကစၢ်အဒိၣ်အအါလၢဟ့ၣ်ပှၤတၢ်ခဲလၢာ် တၢ်ဆိၣ်ဂ့ၤခဲလၢာ်အကျါ, တၢ်ဆိၣ်ဂ့ၤလၢအမ့ၢ်လၢတၢ်မူအသါလၢပမူဘၣ်လၢပှၤမူအကျါ, လၢနံၣ်သီလါသီ 2025 ခံသီတသီလံ. တၢ်ဘျုးလီၤကစၢ်ဧၢ, မ်နမံၤဘၣ်တၢ်ပာ်စီဆှံတၢ်မၤလၤကပီၤအီၤန့ၣ်တက့ၢ်. နပာ်မူပှၤလၢဟီၣ်ခိၣ်ချၢန့ၣ် အိၣ်ဒီးအခီပညီအါမး, အကျါန့ၣ် နပာ်မူပှၤဒ်သိးပကထံၣ်လီၤက့ၤ ပသးပတၢ်ဂံၢ်စၢ်ဘါစၢ်, ဒီးနပာ်မူပှၤဒ်သိးပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢမၤကစၢ်အတၢ် လၢကစၢ်အခၢၣ်စး အဃိသတးတၢ်ဘျုးဒိၣ်မး, ဒီးဆၢကတီၢ်နၣ်ရံၣ်အံၤန့ၣ် ပအိၣ်ဒီးတၢ်ဟ့ၣ်ခီဟ့ၣ်နီၤအဆၢကတီၢ်, ဒီးပကဟ့ၣ်ခီဟ့ၣ်နီၤသကိးလိာ်ပသးလၢဘၣ်ဃးဒီး မုသးမၤကလီအတၢ်ဖံးတၢ်မၤသ့ၣ်တဖၣ်, volunteering မ့ၢ်အဂ့ၢ်ဒ်လဲၣ် ဆၢကတီၢ်ခဲအံၤ လၢပအိၣ်တၢ်အလီၢ်လၢတၢ်အိၣ်သးအဖီခိၣ်န့ၣ်န့ၣ် ပလိၣ်ဘၣ် volunteers သ့ၣ်တဖၣ်အါမးလီၤ. အဃိသတးန့ၣ်ဒီးကစၢ်ဧၢ, အီၣ်ဃိထီၣ်ပသးအမဲာ်အတြဲၤလဲၤလဲၤ, ဒ်သိးပကမၤလိဒီးနၢ်ပၢၢ်အီၤ, ဒီးအိၣ်မူဒ်တၢ်ဘၣ်ကစၢ်အသး လၢတၢ်မၤတၢ်လၢမုသးမၤကလီအပူၤကသ့အီၤမၤစၢၤတက့ၢ်. လၢ်လၢ်ပတၢ်ဂံၢ်စၢ်ဘါစၢ်, ပျဲကစၢ်သးမုၢ်စီဆှံအိၣ်ဒီးပှၤ ပၢၤပှၤ လၢတၢ်မၤလိတကတီၢ်ညါအံၤ, လၢခရံာ်မံၤအဃိပဃ့, ဒီးပစံးဘျုးနၤလၢပသးဒီတဖျၢၣ်ညါလီၤ. တၢ်အဲၣ်ကစၢ်သးဘိယွၤဧၢ, အၤမ့ၣ်. တနံၤညါအံၤန့ၣ် ပကမၤလိ volunteer, ဒီးတချုးလၢပမၤန့ၣ်န့ၣ် ပကစးထီၣ်တၢ်မၤလိန့ၣ် ပအိၣ်ဒီးမဲသ့ၣ်တဖၣ်လီၤ. ပသရၣ်ဒိၣ်တဲသးဘၣ်သ့ဟါလီၤ, သးဘၣ်ယိၣ်ထဲတၢၢ်သူၣ်ကအံၤ, ဒီးတၢၢ်သူၣ်ကအံၤဘၣ် နၢ်ဃ့ဖိဆၢပာ်ဒီး ဘၣ်ဆၣ်အိၣ်လၢအဘူးအပူၤဘၣ်နီၤ. အဝဲန့ၣ်န့ၣ် အခဲအံၤန့ၣ် ယကရူၢ်လံာ်စီဆှံအသီတဆၢ, ဒီးပှၤလၢအတဲဝဲဒၣ်အဆၢမ့ၢ်ဘၣ်န့ၣ်န့ၣ် အဝဲန့ၣ်န့ၣ် ပကမဲအဘူးမဲန့ၣ်လီၤ. ဖဲအံၤန့ၣ် ပမၤလိလံာ်စီဆှံထီဘိထီဘိလီၤဘၣ်နီၤ. အဝဲန့ၣ်န့ၣ် လံာ်စီဆှံအဆၢမနုၤလဲၣ်န့ၣ် ကွၢ်ကွၢ်ယၤလီၤ, မၢလီၤယၤတက့ၢ်. ဘၣ်ယူၢ်ဒီးစုမး, မ့ၢ်လၢန့ၣ်တဂၤလၢဆိကတၢၢ်, ကတဲ, လၢတၢ်လီၢ်ခံလၢန့ၣ်တဂၤမး, အဘၣ်အီၤလၢ, ကဲ, အဆိကတၢၢ်လၢ, ကဲတဲထဲလဲၣ် ထဲလဲၣ်, ဝံယၡါယၤအဆၢဒိၣ် 6 ဆၢဖိ 8, ကဲ မ့ၢ်ဒ်န့ၣ်ခံဂၤန့ၣ်နီၤ, ယဲယထံၣ်လၢန့ၣ်တဂၤလၢအဆိကတၢၢ်, ဝံယၡါယၤအဆၢဒိၣ် 6 အဆၢဖိ 8 နီၤ, ဒီးခံဂၤကဲဟဲဘူးမဲတက့ၢ်. အဝဲန့ၣ်မ့ၢ်တၢ်ဆိၣ်ဂ့ၤလၢအဆိကတၢၢ်, ကဲဟဲ ခံဂၤလၢာ်ဘၣ်, မ့ၢ်, မ့ၢ် ဝံယၡါယၤအဆၢဒိၣ် 6 အဆၢဖိ 8 နီၤ. မ့ၢ်မ့ၢ်မ့ၢ်ဒၣ်ဟီ မ့ၢ်ဒၣ်ဟီနီၤ. ကဲ ဟဲဘူးမဲဒီးပသရၣ် ကတီခိၣ်ရိၣ်မဲန့ၢ်ပှၤနီၤ. မ့ၢ် နကွၢ်လၢလံာ်အက့အဒိၣ်တခါန့ၣ် တဲအံၤဝါစဲလီၤ. အဝဲန့ၣ် အဝဲမ့ၢ်တကၤဝဲဒီး ဟ့ၣ်ဝဲအမိၢ်မိၢ်သ့ ငနံၤတူၢ် ကဲ ခံဂၤညါနီၤ. မ့ၢ်တၢ်ဘျုးလီၤ. ခဲကၢကအိၣ်ဒံးနီၤ, ထီဘိထီဘိန့ၣ် ကအိၣ်ဒံးလၢ ပမၤလိတၢ်အဆၢကတီၢ်နီၤ. မုၢ်မဆါတနံၤညါအံၤန့ၣ်န့ၣ် ပကကွၢ်က့ၤနီၤ, မုၢ်မဆါတနံၤညါအံၤန့ၣ်န့ၣ် ပကွၢ်က့ၤလၢ ဟီၣ်ခိၣ်ဒီတဘ့ၣ်မ့ၢ်ဂ့ၤ, လီၤဆီဒၣ်တၢ်လၢပထံလီၢ်ကီၢ်ပူၤမ့ၢ်ဂ့ၤ, အါဒၣ်တၢ်တက့ၢ်န့ၣ် ပဖံးပမၤတၢ်တမံၤမံၤ, ဒီးပဒိးန့ၢ်ဘၣ်အဘူးအလဲ, ပဒိးန့ၢ်ဘၣ်အဘူးအလဲ, ဒီး တၢ်လၢ ပတဒိးန့ၢ်ဘၣ်အဘူးအလဲန့ၣ်န့ၣ် ပတအဲၣ်ဒိးမၤကဲၣ်ဆိးဘၣ်. မ့ၢ်ဒ်ဂ့ၤဒ်လဲၣ် လၢာ်ဆၢလၢာ်ကတီၢ်, ဒီးတၢ်လိၣ်ဝဲမ့ၢ်နီၤ. တုၤမ့ၢ်ပဖံးပမၤတၢ်န့ၣ် တၢ်လိၣ်အဖီခိၣ်, ဘၣ်ဆၣ်သနာ်က့န့ၣ်ဒီး ပလိၣ်ဘၣ် volunteer မ့ၢ်နီၤ, volunteer အါကံလီၤ. မုၢ်မဆါတနံၤညါအံၤန့ၣ် ပလိၣ်ဘၣ် volunteer လၢပှၤကမၤတၢ် volunteering အတၢ်မၤန့ၣ် မ့ၢ်တၢ်လၢအရ့ဒိၣ်အကါဒိၣ်, ဒီးလိၣ်ဒိၣ်မးလၢမုၢ်မဆါတနံၤန့ၣ်လီၤ. အဃိသတးန့ၣ်ဒီး ပက တဘျီန့ၣ် ယအိၣ်လၢ ကဘီယူၤပျီလံမ့ၢ်နီၤ, ယတဲတဘျီဝံၤလံ အဝဲပတဲသ့ၣ်နီၣ်လီၤပသး, ယအိၣ်လၢကဘီယူၤပျီ ဒီးကဘီယူၤကထွါထီၣ်ဘူးထီၣ်လံ, အိၣ်လံ 45 မံးနံးလံ ဒီးကထွါထီၣ်ဘူးထီၣ်လံ ပှၤကၠီၣ်ညါလံ, မတၤအိၣ်တီၢ်ဒ်လဲၣ် ပခီၣ်ဒီးဟဲချ့ချ့, ဒီးပဆ့ၣ်နီၤဖဲန့ၣ်ဆၢကတီၢ်န့ၣ် ကွဲးဒီးနၤမ့ၢ်နီၤ, phone ဟဲဝဲဒၣ်တခါ, ဟဲဒီးတချုးယထီၣ်ဒီး ယသးကပံာ်ဘူးထီၣ်လံ phone ဟဲဒီး, ယတဖီၣ်လၢၤဘၣ်န့ၣ် ဘၣ်ဆၣ်န့ၣ် ပှၤတၢ်စံၣ်လံမ့ၢ်နီၤ ပှၤတိၤလီၤဝဲသး, ဒီးယဲ ယအိၣ်ဘၣ်ဒီး ယကွၢ်ဒီး message ဟဲဘၣ်ဒီး ယကွၢ်တဲ ဆရာမကြီး အရေးကြီးတယ်တဲ့, ဖုန်းကိုင်ပေးပါ ဆိုတော့ ယဖီၣ် phone, ယဖီၣ် phone မ့ၢ်န့ၣ် အဝဲန့ၣ် တဲဝဲယၤဒ်လဲၣ်ဆို သရၣ်မုၣ်တဲ့ ပှၤခံဂၤန့ၣ်မ့ၢ်နီၤ ပှၤခံဂၤန့ၣ် အဝဲဆှၢဝဲဒၣ် လဲၤဃုဝဲဒၣ် ပှၤသးစၢ်ဖိသ့ၣ်တဖၣ်ဒီး ဆှၢဝဲလၢ ထံဂၤကီၢ်ဂၤလၢကဒီကဘီ, ကဒီကဘီန့ၣ် ထဲပိာ်ခွါဖိ, ဒီးတဂၤန့ၣ်န့ၣ် အသးတပှဲၤဒီး 18 နံၣ်အိၣ်ပာ်တဂၤ, ဒီး ဖိသၣ်လၢ 18 နံၣ်တပှဲၤတဂၤန့ၣ်န့ၣ် အမိၢ်န့ၣ်န့ၣ် ဟဲဃ့ယၤတၢ်မၤစၢၤ, မ့ၢ်လၢပမၤဒီး ပအိၣ်ဒီးတၢ်ဆဲးကျိးလိာ်သးမ့ၢ် networking အိၣ်ဒီးပှၤအါဂၤအဃိသတးန့ၣ်, သရၣ်မုၣ်ဧၢ, ယတချုးသံန့ၣ် ယအဲၣ်ဒိးထံၣ်ဘၣ်ယဖိခွါဖိ, ဒီးယသံကွၢ်တၢ်ဂ့ၢ်တၢ်ကျိၤဒီးအီၤ, ပှၤလၢအကိးတၢ်တဂၤတဆီလၢအလဲၤကိးလၢသဝီ, ဒီးအဟဲတုၤလၢဝ့ၢ်တကူၣ်ဒီးပှၤဆှၢတၢ်အသီတဆီ, ယသ့ၣ်ညါခံဂၤလၢာ်လီၤ. ယသ့ၣ်ညါခံဂၤလၢာ်လီၤတံၢ်လီၤဆဲးလီၤ. ဘျီယဆဲးကျိးတဂၤဒီးတဂၤဝံၤဘၣ် ယကတိၤသကိးတၢ်ဝံၤ အကျါဒီးယတပာ်သူၣ်ပာ်သးဒီး တဂၤန့ၣ်တဲဝဲဒ်လဲၣ်, ဖဲယအိၣ်လၢကဘီယူၤပျီ ယတချုးထီၣ်လၢကဘီယူၤဖီခိၣ်န့ၣ်, တဲဝဲဒၣ်သရၣ်မုၣ်ဧၢ, သးဆါဒိၣ်မး နတဲတၢ်တခါန့ၣ် ယတဲဘၣ်မနုၤလဲၣ်, နသးဆါဘၣ်မနုၤလဲၣ်, တဲဝဲဒၣ်နတဲမ့ၢ်ဒီး ပဆှၢပှၤဖိသၣ်အကျါန့ၣ်န့ၣ် 18 နံၣ်အဖီလာ်ပာ်တဂၤအဃိသတးန့ၣ် နကတၢၢ်ပှၤလၢနကထီၣ်ရူဧါ တဲဝဲဒ်န့ၣ်. ယတဲအဝဲန့ၣ်န့ၣ် ယတသ့ၣ်ညါဒံးဘၣ် ဘၣ်ထီၣ်ရူဧါတထီၣ်ရူဧါန့ၣ် အိၣ်သနံဒီးအသးလၢ ကာယကံရှင် ဖီခိၣ်မ့ၢ်နီၤ, မိၢ်တဂၤန့ၣ်အဖီခိၣ်လီၤ. ဘၣ်မနုၤလဲၣ် အဖိန့ၣ်တပှဲၤဒီး 18 နံၣ်ဒံးဘၣ်အဃိသတးန့ၣ် ပှၤလဲၤကိးအီၤဒီးအိၣ်လံတနံၣ်လံဒီးတမၤန့ၢ်တိၢ်နီတဘ့ၣ်ဘၣ် မ့ၢ်အဖိသံဧါအိၣ်ဧါ. အဃိသတးန့ၣ်ဒီး ယဲ ယတမ့ၢ်ပှၤလၢအဆၢထၢၣ်တၢ်ဘၣ်. ယဲဒုးကမ့ၢ်ဒၣ်လီၤပှၤလၢ အကဆီၣ်ထွဲမၤစၢၤတၢ်လီၤ. အဃိသတးန့ၣ်ဒီး ယတသ့ၣ်ညါဘၣ်ဒီး ယကဘီယူၤဟဲလံ ပကဘၣ်ထီၣ်လီၤ. အဃိသတးန့ၣ်ဒီး နသးတဲတၢ်ဝံၤလီၤ. အဝဲတဲခီဒံးခီဒံး ယတဲတၢ်တဝံၤဒံးဘၣ်. နမ့ၢ်ပှၤမၤတၢ်သးခုကစီၣ်တဂၤန့ၣ်န့ၣ် လံာ်စီဆှံပူၤတဲဝဲဒၣ် လံာ်စီဆှံတဆၢန့ၣ်တဲဝဲဒ်လဲၣ်, တဲဝဲဒၣ် ပှၤမၤတၢ်ခဲလၢာ်န့ၣ် ပှၤမၤတၢ်ဖိန့ၣ် အိၣ်ဒီးအဘူးအလဲလီၤ. အဃိသတးန့ၣ် တၢ်ဝဲန့ၣ်န့ၣ် နကသ့ၣ်ညါသၢ နမ့ၢ်ပှၤလၢအမၤတၢ်သးခုကစီၣ်န့ၣ်, ယတဲမ့မ့ၢ်ယသ့ၣ်ညါမး ယသ့ၣ်ညါမး, ဘၣ်ဃးဒီးတၢ်အဘူးအလဲ ယတတဲတၢ်နီတမံၤဘၣ် ဝံသးစူၤလီၤနၢ်ပၢၢ်ယၤ, ယတဲဒၣ်လၢအဂ့ၢ်လၢတၢ်ဖိသၣ်ဝံၤအံၤတပှဲၤဒီးဒံး 18 နံၣ်ဒံးအဃိသတးလီၤ. ဒီးဘၣ်ဆၣ်သနာ်က့ဒီး ပတဲတၢ်အါဒီး တၢ်ဝဲန့ၣ်ကပာ်စ့ၢ်ကီးလီၤ. ဘၣ်မနုၤအဃိတၢ် သုဃ့တၢ်အပှ့ၤဒိၣ်မး, ဒိၣ်တလၢဒီး ပှၤသ့ၣ်တဖၣ်အံၤန့ၣ် တမ့ၢ်ပှၤလၢအတိၢ်အစ့အိၣ်ဘၣ် ဒီးကဲထီၣ်တၢ်ကီတၢ်ခဲမ့ၢ်နီၤ. ဒီးဝံသးစူၤဘၣ်ယၤလီၤ ယတဲတၢ်မ့ၢ်ကမၣ်ဒီး ဘၣ်ဆၣ်သနာ်က့ဒီးတၢ်ထီၣ်ရူထီၣ်တ့ဒု ယဆၢထၢၣ်တသ့ဘၣ် အိၣ်သန့ၤဒီးသးလၢပှၤလၢ ကအဲၣ်ဒိးထီၣ်ရူတအဲၣ်ဒိးထီၣ်ရူတဂၤအဖီခိၣ်လီၤ. ဒီး ယတဲဒ်န့ၣ်ဝံၤဒီး ယတဲဝံသးစူၤလီၤ ယပမ့ၢ်ဟဲက့ၤမး ပကတိၤသကိးတၢ်, ဒီးယလဲၤထီၣ်ဆူ အကဘီယူၤဖီခိၣ်ဒီးယဟး ဒီး တၢ်လၢယအဲၣ်ဒိးတဲဖဲအံၤန့ၣ် တဘျီတခီၣ်န့ၣ် ပလံာ်စီဆှံအံၤန့ၣ်တၢ်န့ၣ် အိၣ်ဒီး အဖှံအပံး ပတဲလၢထီဘိထီဘိလီၤမ့ၢ်နီၤ. ကျမ်းစာဆိုတာ သူက တပိုင်းတည်းသွားယူပြီးတော့ ပြောချင်လို့ပြောလို့မရဘူး အိၣ်ဒီးအ context, တၢ်အရ့ဒိၣ်ကတၢၢ်န့ၣ် အိၣ်ဒီးအ context, context လၢတၢ်အိၣ်အသးအဖီခိၣ်န့ၣ်မ့ၢ်နီၤ. အဃိသတးန့ၣ်ဒီး ပကွၢ်က့ၤလၢဟီၣ်ခိၣ်ဒီတဘ့ၣ်ညါန့ၣ်န့ၣ် လံာ်ခဲလၢာ်အကျါန့ၣ် လံာ်စီဆှံန့ၣ် မ့ၢ်လံာ်စီဆှံလၢအလီၤလိၢ်လီၤလး လၢ ပှၤဖးအီၤဒီးတကတၢၢ်နီတဘျီဘၣ်, ပှၤဃိထံအီၤဒီးတကတၢၢ်နီတဘျီဘၣ်, ပှၤကူၣ်ဘၣ်ကူၣ်သ့ဖးဒိၣ်သ့ၣ်တဖၣ်န့ၣ် ကွဲးဝဲထူဂ့ၢ်ယွၤကျိၤနီၤ ဘၣ်ဃးဒီးတၢ်အကလုာ်ကလုာ်န့ၣ် တလၢာ်နီတဘျီဘၣ်, မ့ၢ်လံာ်လီၤလး လံာ်လၢအလုၢ်ဒိၣ်ပှ့ၤဒိၣ်ကတၢၢ်, အဃိသတးန့ၣ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤလီၤ. မ့ၢ်လံာ်စီဆှံလၢအနဲၣ်ပကျဲ လၢတၢ်အိၣ်သးအဖီခိၣ်မ့ၢ်ဂ့ၤဘၣ်နီၤ ပဃိထံအီၤဒီး ဒ်န့ၣ်, အဃိသတးန့ၣ်ဒီး ပလံာ်စီဆှံတဲဒၣ်ကယၢၢ်လၢ ပှၤမၤတၢ်ဖိန့ၣ်အိၣ်ဒီးအဘူးအလဲန့ၣ် တၢ်လၢတၢ်အဘူးအလဲန့ၣ် ပဆိကမိၣ်အီၤန့ၣ် ကအိၣ်ဝဲဒၣ် အကလုာ်ကလုာ်လီၤ. တဘျီတခီၣ်န့ၣ် ပမၤတၢ် ယမုၢ်ဂၤတဂၤန့ၣ် ယမၤစၢၤအီၤတၢ် အဝဲဟ့ၣ်ယၤတၢ်ကူတၢ်ကၤ, ဒီးမ့မ့ၢ်လၢပသရၣ်မုၣ်ဒ်သိးသရၣ်မုၣ် Doctor Anna မ့ၢ်စ့ဖးန့ၣ် အဝဲအကစ့ဖးန့ၣ် ကလံၤဖၠးအီၤဒီးပလဲၤကွၢ်စၢၤအီၤန့ၣ် အဝဲဟ့ၣ်ပှၤတၢ်ကူၣ်ဘၣ်ကူၣ်သ့ ပဒိးန့ၢ်ဘၣ်အဘူးအလဲ တမ့ၢ်ထဲကျိၣ်စ့ဘၣ်. တၢ်လၢယအဲၣ်ဒိးတဲန့ၣ်, ဒီးတနီၤနီၤပမၤတၢ်န့ၣ်န့ၣ် တၢ်အဘူးအလဲန့ၣ်တဲလဲၣ်, လံာ်စီဆှံတဲပှၤဒ်လဲၣ်, ပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢ မူခိၣ် လၢထးတခီ အခီပညီန့ၣ်န့ၣ် တနီၤနီၤန့ၣ်န့ၣ် ပကမၤစၢၤတၢ် volunteer မုၢ်သးမၤကလီ ဘၣ်ဆၣ်သနာ်က့န့ၣ် ပဒိးန့ၢ်တၢ်မနုၤလဲၣ်, တၢ်အဘူးအလဲအိၣ်လၢ ထးတခီ, အဘူးအလဲအိၣ်ခဲလၢာ်လီၤ. အိၣ်ဝဲတမံၤ အိၣ်ဝဲတမျိုး, တမ့ၢ်ထဲတၢ်အဘူးအလဲန့ၣ် တမ့ၢ်ထဲကျိၣ်စ့တခါဘၣ်. တၢ်ဝဲန့ၣ် တၢတခါန့ၣ် ပကဘၣ်သ့ၣ်ညါအီၤလီၤတံၢ်လီၤဆဲးန့ၣ်လီၤ. ဒီးပကွၢ်က့ၤ volunteer အခီပညီန့ၣ်န့ၣ် ဟဲဝဲဒၣ်လၢ Latin အတၢ်ကတိၤ velo or veli အဝဲန့ၣ်အခီပညီန့ၣ် meaning န့ၣ် hope တၢ်မုၢ်လၢ်, ဒီး determination တၢ်ဆၢတဲာ်ဆိကမိၣ်လီၤတံၢ်တၢ် or willingness တၢ်ဆၢမၤတၢ် အခီပညီန့ၣ် hello Latin အကျိာ်န့ၣ်လီၤ. ဒီးပကွၢ်က့ၤ တၢ်လၢ volunteering is when someone spends unpaid time doing something to benefit others တဲ့ unpaid time, unpaid ဆိုတာ ပှၤတဟ့ၣ်နၤကျိၣ်စ့ဘၣ်, ပှၤတဟ့ၣ်နၤတၢ်နီတမံၤဘၣ် unpaid ဖဲနမၤတၢ်လၢပှၤအါဂၤအဂီၢ် benefit others ပှၤအါဂၤကဒိးန့ၢ်ဝဲဒၣ်တၢ်ဘျုးတၢ်ဖှိၣ်အဂီၢ်, ပှၤအါဂၤကဒိးန့ၢ်တၢ်သူၣ်ခုသးခုတၢ်သူၣ်မံသးမုာ်အဂီၢ်, နမၤတၢ်တမံၤမံၤ, နဟ့ၣ်နဆၢနကတီၢ်, နဟ့ၣ်နဂံၢ်နဘါ, နဟ့ၣ်လီၤနနီၢ်ကစၢ်, အဝဲန့ၣ်န့ၣ် unpaid time, you do something for the benefits of others လၢပှၤအါဂၤအဂီၢ်လီၤ. နတဒိးန့ၢ်ဘၣ်တၢ်နီတမံၤဘၣ်. ဘၣ်ဆၣ်သနာ်က့န့ၣ် တုၤမ့ၢ်ပတဲနတဒိးန့ၢ်ဘၣ်တၢ်နီတမံၤန့ၣ် ဒ်ပလံာ်စီဆှံနဲၣ်ပှၤအသိးလီၤ. မ့ၢ်ဝဲဒၣ်နပာ်ဖှိၣ်နတၢ်လုၢ်ဒိၣ်ပှ့ၤဒိၣ်လၢထးတခီ အဃိသတးန့ၣ် မုၢ်မဆါတနံၤညါအံၤန့ၣ် ယအဲၣ်ဒိးလၢပဝဲသ့ၣ် ကိးဂၤဒဲး ပှၤခရံာ်ဖိဒိၣ်ဆံးပြံသွါခဲလၢာ် သုတမ့ၢ်ပှၤလၢ ငါပြောသလိုလုပ်, ငါလုပ်သလိုမလုပ်နဲ့, ပကနုာ်လီၤမၤ, တၢ်လၢ volunteer အတၢ်မၤန့ၣ် ပကနုာ်လီၤမၤအီၤ but doing something to benefit the environment and through that other people is တမ့ၢ်ထဲပှၤကူပှၤကညီပှၤဟီၣ်ခိၣ်ဖိအဂီၢ်ဘၣ်. လၢယွၤအတၢ်ဘၣ်တ့ကဂ့ၤထီၣ်တၢ်မဲတၢ်မါ တၢ်သူၣ်တၢ်ဖျး တၢ်သူၣ်ထီၣ်က့ၤ တၢ်သူၣ်ထီၣ်က့ၤ ယွၤအတၢ်ဘၣ်တ့လၢသ့ၣ်ဖိ ပသူၣ်အီၤခဲလၢာ်, တၢ်မၤဂ့ၤထီၣ်က့ၤဟီၣ်ခိၣ်, ပမ့ၢ်တဲတၢ်ဝဲအံၤန့ၣ် တၢ်ဘျးစဲအိၣ်အါကံ, ဒ်သိးပဟီၣ်ခိၣ်ဝဲအံၤန့ၣ် ဟးဂီၤအါမးန့ၣ် တၢ်ကျဲအိၣ်အါမံၤလၢပမၤဟးဂီၤအကျါန့ၣ် plastic တၢ်လၢ plastic န့ၣ် နတ့ၢ်လီၤလၢဟီၣ်ခိၣ်န့ၣ် အဝဲ နဒွဲၣ်ကွံာ်အီၤမ့ၢ်ဂ့ၤ နတ့ၢ်လီၤမ့ၢ် တကဲထီၣ် အန့ၣ်ဘၣ် မြေဩဇာဘၣ် အဝဲန့ၣ် မၤဟးဂီၤဟီၣ်ခိၣ် အနံၣ်ဆံယဲၢ်နံၣ်ခံဆံ နသူဟီၣ်ခိၣ်ဝဲန့ၣ်တသ့လၢၤဘၣ်. အိၣ်အါမး ပကဘၣ်မၤဂ့ၤထီၣ် volunteer ပကဘၣ်မၤအီၤမ့ၢ်နီၤ. ဆိုတော့ အဝဲအံၤန့ၣ်အိၣ်ဝဲဒၣ် volunteer can be formal and organized by organizations or informal within communities. အိၣ်ဝဲခံကလုာ် တၢ်မၤဝဲဒၣ် စေတနာ့ဝန်ထမ်း န့ၣ် တၢ်ပာ်လီၤအီၣ်လီၤတံၢ်လီၤဆဲးလၢတၢ်ကရၢကရိဖးဒိၣ် လၢတၢ်ဖံးတၢ်မၤလၢ paid labor ပကိး ပှၤဟ့ၣ်အီၤလါလဲအိၣ်, ဒီးတၢ်လၢပှၤတဟ့ၣ်လါလဲပှၤကိး volunteer အိၣ် အဝဲန့ၣ်န့ၣ် လီၤလီၤဆီဆီ ဖဲပှၤကလဲၤထီၣ်ကၠိလၢ ထံဂၤကီၢ်ဂၤအဆၢကတီၢ်န့ၣ် ပှၤမ့မ့ၢ်ပဟဲကွဲး recommendation ကတဲလဲၣ် လံာ်အုၣ်သး ထောက်ခံစာ န့ၣ် ပှၤတဂၤအံၤမၤဝဲဒၣ် volunteer တၢ်မနုၤလဲၣ် ပကွၢ်တၢ်ဝဲန့ၣ် ပတကွဲးနါစိၤနါစိၤဘၣ်. Volunteer လၢအခီပညီန့ၣ် ဟ့ၣ်လီၤအသး, ပတဲလၢ တၢ်ကတိၤအဂၤတခါန့ၣ် ဟ့ၣ်လီၤအသးလၢ community လၢပှၤအါဂၤအဂီၢ်, ဟ့ၣ်လီၤအသးလၢတၢ်မနုၤအဂီၢ်လဲၣ်. ပကွၢ်လၢ ပှၤတဂၤအံၤလၢကအဲၣ်ဒိးလဲၤထီၣ်ကၠိဆူညါန့ၣ် ကဘၣ်ဟ့ၣ်လီၤအသးတမံၤမံၤ, ဒီးပကွၢ်လၢအမၤ volunteer ဝဲန့ၣ် မ့ၢ်ဝံၤမးဒီး ပကွဲးန့ၢ်အီၤ လံာ်အုၣ်သး, အဃိသတးအါတက့ၢ်ယမ့ၢ်ကွဲး လံာ်အုၣ်သးလၢပှၤကလဲၤထီၣ်ကၠိလၢထံဂၤကီၢ်ဂၤန့ၣ် အဂၤ 10 န့ၣ် ခွံဂၤန့ၣ်မၤန့ၢ်လီၤ. ဘၣ်မနုၤလဲၣ် ပှၤလၢအမၤ volunteer မးဒီး နကွဲးန့ၢ်အီၤ, ယကွဲးန့ၢ်အီၤလီၤ. ပှၤလၢအတမၤ volunteer အိၣ်ကၢၢ်ခူကၢၢ်ခူ အီၣ်မံအီၣ်မံဒုး နလဲၤကွဲးန့ၢ်အီၤတဖျဲၣ်, ကဲထီၣ်ပလီတၢ်လီၤ. အဃိသတးန့ၣ် recommendation လံာ်အုၣ်သးခဲလၢာ်န့ၣ်န့ၣ် ပှၤကွဲးတၢ်အံၤ ပှၤတဒိးန့ၢ်ဘၣ် scholarship လၢကလဲၤထီၣ်ကၠိလၢထံဂၤကီၢ်ဂၤအဂီၢ်ဘၣ်. Volunteer န့ၣ်မ့ၢ်တၢ်လၢအရ့ဒိၣ်ဒိၣ်မး. ဘၣ်မနုၤလဲၣ် ပှၤတဂၤအံၤန့ၣ်န့ၣ် ပှၤကဟ့ၣ်အီၤ ပညာသင်ဆု လီၤ. ပှၤကဟ့ၣ်အီၤ scholarship လၢကမၤလိတၢ်လၢ အတီၤထီအဂီၢ်လီၤန့ၣ် မ့ၢ်တဟ့ၣ်တၢ်ဟ့ၣ်လီၤသးမ့ၢ်တအိၣ်န့ၣ် ပှၤလၢအဟ့ၣ်တၢ်န့ၣ်န့ၣ် လၢအတၢ်ဆိကမိၣ်ပူၤန့ၣ် အိၣ်ဝဲဒၣ်လၢ ပမ့ၢ်ဟ့ၣ်အီၤ ပညာသင်ဆု သနာ်က့န့ၣ် မ့ၢ်ဖျိန့ၣ် တက့ၤမၤတၢ်လၢပှၤအါဂၤအဂီၢ်ဘၣ်. ကမၤတၢ်လၢအဂီၢ်ဒၣ်ဝဲဧါ. အိၣ်ဒီး mentality ပတဲအိၣ်ဒီးတၢ်ဆိကမိၣ်ဒ်န့ၣ်. အဃိသတးန့ၣ် တၢ်လၢ volunteer န့ၣ် အရ့ဒိၣ်, အဃိသတးန့ၣ် တၢ်ကရၢကရိဖးဒိၣ်သ့ၣ်တဖၣ်န့ၣ် ပှၤဟ့ၣ်လါလဲအိၣ်, ဒီးတၢ်လၢပှၤတဟ့ၣ်လါလဲသ့ၣ်တဖၣ်န့ၣ်န့ၣ် ကၠိဖိလၢအဲၣ်ဒိးလဲၤထီၣ်ကၠိဆူညါန့ၣ် အဲၣ်ဒိးလီၢ်ကီဝဲ recommendation လၢအဂ့ၤန့ၣ် လဲၤမၤဝဲ volunteer ဒီးအဝဲန့ၣ်န့ၣ် တဒိးန့ၢ်ဝဲလါလဲဘၣ်. ဘၣ်ဆၣ်ဒီးပကိးလၢ honorarium လၢ မၤတၢ်မ့ၢ်ဝံၤတလါဂ့ၤ ခံလါဂ့ၤ သၢလါဂ့ၤန့ၣ် အိၣ်ဒီးတၢ်ဟ့ၣ်ကနၢၤ, တၢ်ဟ့ၣ်လါဟ့ၣ်ကပီၤဖိလီၤ. အလါလဲဒုတအိၣ်. ဒီးမ့ၢ်ကန့ၣ် ပတဲအိၣ်ခံကလုာ်န့ၣ် အဝဲန့ၣ်တကလုာ်လၢပှၤမၤတၢ်လၢတၢ်ကရၢကရိဖးဒိၣ်, ဒီးအတကလုာ်အီၤန့ၣ် informal within communities. Informal တခါန့ၣ်န့ၣ် အိၣ်ဒၣ်လၢ ပစံးတၢ်အဒိ ကဲ ပကသူၣ်ခိၣ်ဖိတဖျၢၣ်န့ၣ် ပကသူၣ်ခ့ဆ့ၣ်နီၤတဖျၢၣ်န့ၣ်တဘျီ အဝဲန့ၣ် volunteer ပကမၤပျီသကိး ကၠိကရၢၢ်, ပကမၤပျီသကိး ထံအကျိ, ပကမၤပျီသကိး ကျဲ, ပကခွဲးပျီ တၢ်ဝဲန့ၣ်ဆဲန့ၣ်န့ၣ် အဝဲန့ၣ်န့ၣ် informal volunteer လၢကိးနံၣ်ဒဲးပမၤအီၤ လၢတမ့ၢ်ဝဲဒၣ် organization ဖးဒိၣ်ဘၣ်, ဘၣ်ဆၣ်သနာ်က့ ပှၤတဂၤစုာ်စုာ် လၢတၢ်လိၣ်အဖီခိၣ်လၢပှၤအါဂၤအဂီၢ်ဒီး ပမၢအမၤစၢၤ အဝဲန့ၣ်အိၣ်ဝဲဒၣ်ဒ်န့ၣ်လီၤ. Sorry ဒီး volunteer န့ၣ် အဃိသတးန့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မး, ဒီးပကွၢ်က့ၤ volunteer န့ၣ် ပကွၢ်က့ၤန့ၣ် အိၣ်ဝဲအကလုာ်ကလုာ်ခဲလၢာ်အကျါန့ၣ် တၢ်အဂံၢ်ထံးလွံၢ်ဘီလၢအလိၣ်ဝဲဒၣ်န့ၣ်န့ၣ် ဒ်သိးမဟါကၢၢ်ပမၤလိကစၢ်ခရံာ် ကစၢ်ယ့ၣ်ၡူးခရံာ်အတၢ်အိၣ်မူလၢ selflessness နၤခဲလၢာ်ယၤနီတစဲး ဒ်န့ၣ်လီၤ. တၢတဘီန့ၣ် ကဘၣ်အိၣ်ဝဲဒီးတၢ်လၢ volunteerism မ့ၢ်နီၤ, တၢ်လၢပမၤဝဲဒၣ်မူးသးမၤကလီန့ၣ် တၢတဘီန့ၣ် selflessness ဒ်ခရံာ်မၤအသိးလီၤ. ခီပညီန့ၣ် တမျှော်လင့် တဆိကမိၣ်ဝဲလၢကဒိးန့ၢ်က့ၤတၢ်မနုၤမနုၤထဲန့ၣ်ဘၣ်. တဆိကမိၣ်တၢ်နီတမံၤဘၣ်. အခဲအံၤတဘျီန့ၣ်န့ၣ် လၢပမၤန့ၢ် ယဲယမၤန့ၢ် ကစၢ်ယွၤအဘျုးအဖှိၣ်ဒီး ပဖျိထီၣ် PhD လၢ social science မး, ဖျိထီၣ်လံာ်စီဆှံကၠိလီၤ, ဖျိထီၣ် PhD လၢ social science န့ၣ် ပှၤကိးနၤအါကံလီၤ. ပှၤကွဲနၤန့ၣ်န့ၣ် ယဲဒုးပှၤမ့ၢ်ကွဲယၤန့ၣ် ယတမျှော်လင့် ပှၤကဟ့ၣ်ထဲလဲၣ်ထဲလဲၣ်ဘၣ်. တၢ်ဝဲအံၤန့ၣ်မ့ၢ်ဒၣ်လၢပမၤတၢ်သးခုကစီၣ်လၢတၢ်သိၣ်လိမၤယုၢ်ဒ် ကစၢ်ခရံာ်မၤ teaching preaching န့ၣ် ဝဲပမၤ teaching မ့ၢ်နီၤ. ဆိုတော့ ပကလဲၤမၤလီၤ. ဒ်သိး Karen Medical Institute န့ၣ် ပပှၤကလုာ်အိးထီၣ်ဝဲဒၣ် လၢ border ဖဲန့ၣ်အိးထီၣ်ဝဲဒၣ် ဘၣ်ဃးဒီးကသံၣ်သရၣ် ကသံၣ်သရၣ်ဒီးအတၢ်ဆါဟံၣ်ဖးဒိၣ်အံၤလီၤ, မၤဟီၣ်ခိၣ်ဒီတဘ့ၣ်အတၢ်ဆါဟံၣ်, ဒီးသိၣ်လိဝဲကသံၣ်သရၣ်ဖိတဆၢတၢ်န့ၣ် ပှၤကွဲပှၤဒီး အဝဲသ့ၣ်သံကွၢ်ဝဲ ဆရာမ ဘယ်လောက်ပေးရမလဲ one course ကို ဆရာမ ဘယ်လောက် မန်းသလဲ ကျမ မသိဘူး ကျမတော့ ကြိုက်သလိုပေး ကျမ ဘာမှမပြော ဟဲ့ ကြိုက်သလိုပေးလို့မရဘူး ဆရာမနဲ့ ဥစ္စာပေါ့တော့ အဝဲ သံကွၢ်ဝဲနၤန့ၣ် နကလဲၤသိၣ်လိ course ဝဲအံၤန့ၣ် နအဲၣ်ဒိးဃ့ထဲလဲၣ် သံကွၢ်ဝဲ အခဲအံၤတၢ်ဖံးတၢ်မၤတနီၤနီၤန့ၣ် နအဲၣ်ဒိးဃ့ထဲလဲၣ်, မ့ၢ် interview နၤန့ၣ် သံကွၢ်ဝဲဒၣ် နမုၢ်လၢ်လၢနကမၤန့ၢ်ထဲလဲၣ် သံကွၢ်န့ၣ်, ယဲန့ၣ်န့ၣ် ယမ့ၢ်ပှၤလၢအမၤတၢ်သးခုကစီၣ်အဃိသတး ယတမုၢ်လၢ်ထဲလဲၣ်မးဘၣ်. မ့ၢ်လၢယမၤချုးအဆၢကတီၢ်ဒီး ကၠိပျၢ်အဆၢကတီၢ်ဒီး ယကလဲၤမၤစၢၤသုဒီးကွၢ်လၢသုတၢ်သးအိၣ်သုဟ့ၣ်သ့လီၤ. အဝဲသ့ၣ်တကြိုက်ဝဲ ဒီးနမၤတၢ်ဒီး နိုင်ငံတကာ မ့ၢ်နီၤ ထံဂုၤကီၢ်ဂၤ ပှၤဆှၢန့ၣ် အဝဲသ့ၣ်တကြိုက်ဝဲ, အဝဲသ့ၣ်သံကွၢ်လီၤ နဘၣ်တဲလီၤ နလီၤကီဆံးအါလဲၣ်, ယတဲတသ့ဘၣ်လီၤ. ယတဲတသ့အဃိသတးဒီး နမ့ၢ်တဒုးသိၣ်လိယၤဒီး ယတသိၣ်လိဘၣ်, ယတဲတသ့ဘၣ်. ယအဲၣ်ဒိးတဲန့ၣ် ဖဲအံၤန့ၣ် selflessness ပတအိၣ်ဒီးတၢ်ကွၢ်စိထဲအံၤထဲနုၤ ပကဘၣ်န့ၢ်ထဲလဲၣ်ဘၣ်. တၢ်လၢ volunteer အတၢ်မၤန့ၣ် ခံခါတခါန့ၣ် sacrifice ပကွၢ်လၢတၢ်ဂီၤမူဖိဝဲ ပှၤသးစၢ်ဖိတဆၢန့ၣ် အဝဲသ့ၣ် အဝဲအံၤန့ၣ်န့ၣ် ယဟံးလၢတခါန့ၣ် အအိၣ်ညါမ့ၢ်နီၤ လၢ အံၣ်စရ့လးန့ၣ် တၢ်ဒုးဆူၣ်ဒီး အဝဲသ့ၣ်လဲၤယီၢ်ဝဲဒၣ် ပှၤသးစၢ်ဖိတဆၢန့ၣ် လဲၤယီၢ်ဝဲဒၣ် တၢ်ကူတၢ်ကၤအဘိၣ်ဖးယံာ်ကံလီၤ. လဲၤဟ့ၣ်ဝဲဒၣ် ဒီးလဲၤမၤဝဲ volunteer လဲၤဟ့ၣ်ဝဲတၢ်ကူတၢ်ကၤအဘိၣ် sacrifice ဘၣ်လဲၤဝဲဒၣ်တဆီဘၣ်တဆီ တၢ်ကိၢ်ဖဲန့ၣ် တၢ်ဂိၢ်ဖဲန့ၣ် ဘၣ်လဲၤဝဲတဆီဘၣ်တဆီ ဒီးအဝဲသ့ၣ်သးဖှံဝဲလီၤ. ခီဖျိလၢမၤဝဲ volunteer sacrifice တၢ်ဟ့ၣ်လီၤသး တူၢ်ဆါသး တူၢ်ဆါသးလီၤ. ဒီးသၢခါတခါန့ၣ် service service န့ၣ် တၢ်ဟ့ၣ်လီၤသးလီၤ. Sacrifice န့ၣ် တၢ်တူၢ်ဆါသး service န့ၣ် ပဟ့ၣ်လီၤတၢ်လၢ ပဟ့ၣ်ပကျိၣ်ပစ့မ့ၢ်တန့ၢ်ဒီး ပလဲၤမၤစၢၤပှၤလီၤ လဲၤမၤ and support support န့ၣ် ပှၤတနီၤနီၤဒ်န့ၣ်န့ၣ် ပတဲဒ်သိးမဟါကအဆဲးဘၣ်နီၤ တလိၣ်နဃ့တၢ်မၤဘူၣ်ဘၣ် အဝဲ support ဝဲဒၣ် သ့ၣ်ညါဝဲဒၣ်လၢတၢ်အိၣ်ဖှိၣ်တဖှိၣ်အံၤန့ၣ် တူၢ်လိာ်ဝဲဒၣ် ပှၤဟ့ၣ်ဃ့ၢ်မှံဟးဖျိးအါမးလီၤ ဘၣ်ဒီအီၣ်ဒီအီဝဲန့ၣ် support ဝဲလၢကျိၣ်လၢစ့ support ဝဲဒ်န့ၣ် ဟ့ၣ်ဝဲဒၣ် ဟ့ၣ်မၤစၢၤဝဲဒၣ် တၢ်ဝဲအံၤန့ၣ်န့ၣ် four key elements of volunteerism ပမၤသ့ကလုာ်ကလုာ် ပကစၢ်ပလဲၤမ့ၢ်တသ့ဒၣ်ကယၢၢ် ပဒုးလဲၤအီၤလၢ ပတၢ်မၤဘူၣ်ကျိၣ်စ့ ဒီး service ပဟ့ၣ်မ့ၢ်တသ့ဒၣ်လဲာ် ပှၤလၢအသူၣ်ကျဲၤတၢ်သ့ၣ်တဖၣ်န့ၣ် ကမၤဝဲဒၣ် ဒီး sacrifice ပှၤသူၣ်ဘီၣ်သးစၢ်မ့ၢ်ဂ့ၤ သူၣ်ပှၢ်သးပှၢ်မ့ၢ်ဂ့ၤ လၢအဲၣ်ဒိးဟ့ၣ်လီၤအသးနီၢ်နီၢ် ဝံၤတ selflessness လၢတကွၢ်က့ၤ လၢကပ့ၤပၢ်လီၤ ဘၣ်ဆၣ်သနာ်က့ ယပ့ၤပၢ်အဃိသတးန့ၣ် တဃ့တၢ်အဘူးအလဲဘၣ်, ဟ့ၣ်လီၤတၢ်နီၢ်နီၢ်. အဝဲန့ၣ်န့ၣ် မ့ၢ်ဝဲဒၣ် four key elements of volunteerism န့ၣ်လီၤ. ဒီးပကွၢ်က့ၤတၢ်လၢ volunteer န့ၣ် ပမ့ၢ်တဲအီၤဒုးအခီပညီအိၣ်အါမးခဲအံၤန့ၣ်, ဖဲအံၤန့ၣ် ပာ်ဝဲဒၣ် service ဒီးမ့ၢ်ကပတဲပာ် charitable ပြီးတော့ charity, donation တၢ်မၤဘူၣ်မး, donation, love, give, help, hope, တၢ်မၤစၢၤ, တၢ်မုၢ်လၢ်, network, network ဒ်သိးအဒိန့ၣ်န့ၣ် ပကလဲၤဆှၢပှၤ, ပကလဲၤဆှၢပှၤလၢ အတၢ်တမုာ်တလၤတဆၢ ပကလဲၤဆှၢလၢဝ့ၢ်တကူၣ်လီၤ. တဘျီညါအံၤဒုး ယမၤတနၢၤလၢၤဘၣ်. ပဆဲးကျိးဒီးပှၤတဂၤဂၤ, ပဆဲးကျိးဒီး သရၣ်ဒိၣ်ခံအံၤန့ၣ် ဒုး တၢ်ကီတၢ်ခဲတစဲးလၢပကလဲၤဆှၢပှၤဝဲအံၤ တၢ်ဆဲးကျိး networking ဒ်န့ၣ်, ဒီး organization တၢ်ကရၢကရိ ဒီးတၢ်မၤစၢၤ team တၢ်အကရူၢ်သ့ၣ်တဖၣ် volunteering, team work တၢ်သ့ၣ်တဖၣ်ခဲလၢာ်န့ၣ် ဘၣ်ထွဲဒီး volunteer, စေတနာ့ဝန်ထမ်း, family, ဒီး assistance ဖဲန့ၣ် donation ပာ်နီၤ တၢ်မၤဘူၣ်မၤတီၢ်တၢ်သ့ၣ်တဖၣ် volunteer ခဲလၢာ်လီၤ. Volunteer ခဲလၢာ်လီၤ. အဃိသတးန့ၣ်ဒီး မ့ၢ်တၢ်လၢအရ့ဒိၣ်, ပကွၢ်က့ၤ volunteering တၢ်မၤ မုာ်သးမၤကလီအတၢ်မၤသ့ၣ်တဖၣ်ဒီး why it is important ဘၣ်မနုၤသးအရ့ဒိၣ်လဲၣ်. ဘၣ်မနုၤသးန့ၣ် မ့ၢ်ကပတဲ unpaid volunteers နတမၤန့ၢ်လါလဲဘၣ်, နတမၤန့ၢ်တၢ်အဘူးအလဲဘၣ်, are often the glue that holds a community together. နတမၤန့ၢ်ဘၣ်ဆၣ်သနာ်က့ ခီဖျိနဟ့ၣ်လီၤနသးအဃိသတးန့ၣ် နဂၢၢ်ဃီၣ်အဒိန့ၣ်န့ၣ် တနံၤညါအံၤ ပှၤသးစၢ်သ့ၣ်တဖၣ်ဧၢ ခဲမုၢ်ဆ့ၣ်န့ၣ် ပကမၤဘျီသရိာ်အမဲာ်ညါကျဲလီၤန့ၣ် နကိးအီၤ volunteers အတၢ်မၤလီၤန့ၣ် အဝဲသ့ၣ် ပှၤသးစၢ်သ့ၣ်တဖၣ်န့ၣ် တလိၣ်လၢနအိၣ်ဖှိၣ် နစူၢ် နကွဲ ကရၢကရိအီၤဘၣ်. လၢ volunteer အတၢ်မၤအဃိ အဝဲသ့ၣ်ကရၢကရိလီၤအသး, ထံၣ်လီၤအသး, သးဖှံကတိၤလီၤဘၣ်အသး, fellowship မၤန့ၢ်ဝဲဒၣ်. အဃိသတးန့ၣ်ဒီး volunteering allows you to connect to your community. ခီဖျိလၢနမၤ volunteer ဒ်န့ၣ်အဃိသတးန့ၣ်န့ၣ် ဒီးပှၤကထံၣ်ကသ့ၣ်ညါနၤအါ, ဒီးခီဖျိလၢနမၤတၢ်မၤလၢမုာ်သးမၤကလီအဃိသတးန့ၣ် ဒီးပှၤကထံၣ်က့ၤအီၤ ပှၤခရံာ်ဖိသ့ၣ်တဖၣ် အတၢ်အိၣ်မူ မၤဝဲ volunteer တချုးလၢယဟဲန့ၣ် ယဆိကမိၣ်သရၣ်ဒိၣ်ဒုးအသးကနီၤလီၤ ကတဲဝဲ မၢဖီလာ်တဂၤဒုး ထီဘိထီဘိယဘၣ်ကိးအ phone လီၤ ယတၢ်ဟဲ ready ခဲဃဲးလံလၢ 11 နၣ်ရံၣ်တခီကတည်းက ပှၤဟဲလၢယအိၣ်တဂၤ ဒီးအဝဲတဲဝဲဒၣ်ဟီၣ်ဝဲ တၢ်သးဆါသးကရၢၢ်တဖျၢၣ်န့ၣ် အန့ၣ်ဃုစၢၤသးလၢပှၤလၢအဂ့ၤတဘီ အိၣ်လၢကျဲကပၤလီၤ. ဒီးဟီၣ်ဝဲဒီး ယတဲဘၣ်မနုၤနဟီၣ်လဲၣ် ယတဲပျးအီၤမး ယဲလၢယသးတမုာ် ဒီးယဘၣ်ဆ့ၣ်နီၤက့ၤ ယတဲဘၣ်မနုၤနဟီၣ်လဲၣ် ယသးလဲၤသိၣ်လိဒၣ် အဝဲတဲဟ့ၣ်သးတၢ်ဆၢကတီၢ်မီကိၣ်ဒီး ယဆ့ၣ်နီၤက့ၤန့ၣ် အတံာ်တာ်ဖးယံာ်ယံာ် ဒီးတဲဝဲဒၣ်သးကအီၣ်မ့ၤဒၣ်လဲာ် ဃုသးတအိၣ်ဘၣ် ဒီးပတဆိကမိၣ် ယတဆိကမိၣ်လၢ ပကွၢ်လၢ physical ဘၣ်နီၤ နီၢ်ခိအတၢ်အိၣ်ဖျါဒီးအတၢ်အိၣ်မူ တဆိကမိၣ်လၢတၢ်ကမၤအသးဒ်န့ၣ် ဒီးယတဲအီၤ ပူၤဒ့မုၣ်ဧၢ အန့ၣ်မး နဃုသးမ့ၢ်တအိၣ်န့ၣ် ဟဲတဲယၤ ဝံၤတမ့တမ့ၢ်န့ၣ် လဲၤဆူ အန့ၣ် ဆရာတော် ယဲန့ၣ်ယမဲရှ့ဆရာတော် ဆရာတော်သံလား အ့ သံတယ် အဲ ဆရာတော်နာမည်ကြီး လဲၤဒီး လဲၤဃ့တဘၣ်တနီတမံၤ ဒီးအဝဲတဲဝဲဒ်လဲၣ် တဲဝဲဒၣ်သုပှၤခရံာ်ဖိတဆၢန့ၣ် နလဲၤဃ့န့ၣ် ပှၤတတဲနၤတၢ်နီတမံၤဘၣ်. ပဝဲသ့ၣ် ပတမ့ၢ်ပှၤခရံာ်ဖိတဆၢန့ၣ် ပှၤဒုၣ်ဒွဲၣ်ပှၤဒီး ယတဲပှၤဒုၣ်ဒွဲၣ်ဒ်လဲၣ် မ့ၢ်လၢ ဝိၣ်မး နမၤတၢ်တဂ့ၤအဃိသတးန့ၣ်န့ၣ် နလီၤဒိ ပှၤကတဲပှၤဒ်န့ၣ် ယတဲအီၤပှၤခရံာ်ဖိန့ၣ်တတဲဘၣ်. ယအဲၣ်ဒိးတဲတၢ်မနုၤလဲၣ် ပပှၤခရံာ်ဖိန့ၣ်လၢပမၤ volunteer ခဲ ပမၤတၢ်ဒ်န့ၣ်အဃိသတးန့ၣ် တလိၣ်ပလဲၤဟီသရၣ်ဘၣ်. အဝဲသ့ၣ်ထံၣ်ဝဲဒၣ် ခရံာ်အလၤကပီၤ ထံၣ်ဝဲပှၤခရံာ်ဖိအတၢ်အိၣ်မူ ပှၤခရံာ်ဖိအတၢ်အိၣ်မူန့ၣ် လီၤဆီန့ၣ် တၢ်ဘူၣ်တၢ်ဘါအဂၤတၢ်အိၣ်မူ တလိၣ်ပလဲၤဟီသရၣ်အီၤဘၣ်. အဝဲအံၤန့ၣ်န့ၣ် မ့ၢ်ဝဲ volunteer အတၢ်မၤ လၢ you connect to your community. and make a better place နမၤမုာ်ထီၣ်က့ၤဟီၣ်ခိၣ်, နမၤမုာ်ထီၣ်က့ၤ မၤဂ့ၤထီၣ်က့ၤ တၢ်တမံၤလီၤ. Even helping out with the smallest task မ့မ့ၢ်နမၤတၢ်ဆံးဆံးဖိသနာ်က့န့ၣ် can make a real difference နတီတလဲကွံာ်ပှၤသူၣ်ပှၤသးသ့, နမၤတီတလဲကွံာ်တၢ်အိၣ်မူသ့ to the lives of people တမ့ၢ်ထဲပှၤဟီၣ်ခိၣ်ဖိဘၣ်, animals ပတဲပှၤဃ့ၢ်မှံဟးဖျိးန့ၣ် တဂီၤညါအံၤန့ၣ် သးမံညီတဒုကိးဒီး ယတဲဘၣ်မနုၤလဲၣ် ကွၢ်ကၢ်တဘီ သးမံညီဟဲအိၣ်လၢဟံၣ်ယဲၢ်ဒု တဘၣ်တဲလၢပှၤ လၢပအိၣ်လၢ ဖဲအံၤန့ၣ်န့ၣ် ပှၤဃ့ၢ်မှံဟးဖျိးတမ့ၢ်ထဲပှၤကညီဘၣ်, သးမံညီဟဲဃ့ၢ်ဝဲယဲၢ်ဒု, တဂီၤညါဟဲဃ့ၢ်အသီခံဒု, ယဲန့ၣ်မ့ၢ် ယအဲၣ်ကဆီဒီးသးမံညီဘၣ်ဆၣ်န့ၣ် အဝဲသ့ၣ် အမ့ၢ်လဲၤဟးတၢ်လီၢ်ခံခါ ယခိၣ်သးဂံၢ်ဆါမး ယတကးဘၣ်ဆၣ်ကဲဘျုးလီၤ အဝဲသ့ၣ်ဖီၣ်န့ၢ်ပှၤယုၢ် ဟဲဃ့ၢ်မှံဟးဖျိးနွံဒု, ဘျီ ယတဲအဲၣ်တၢ်ခံဒုဒီး စွၣ်ပသ့ကိးပသ့သုဝဲတုၤခဲအံၤလီၤ. ဒီးအဝဲန့ၣ်န့ၣ် volunteer န့ၣ် you can make a real difference to the lives of people, animals ပၣ် ဆၣ်ဖိကီၢ်ဖိအတၢ်အိၣ်မူစ့ၢ်ကီး အဘျီန့ၣ်န့ၣ် ယဖိမုၣ်လၢမဟါကဟဲန့ၣ်န့ၣ် အခဲအဝဲအိၣ်ဝဲဒီးပှၤတမှံၤသီတဂၤ ယတဲအိၣ်ခီယၤ, တဲဝဲဒၣ် သရၣ်မုၣ်ဧၢ, ဟဲကဒီးသီခံဒုလံ, ဒီး ပဘၣ်သိၣ်လိအီၤလၢအခီၣ်ထံးလီၤ. ပသိၣ်လိအီၤန့ၣ် အဆၣ်အကျီအိၣ်ဖဲလဲၣ်, ကဘၣ်လဲၤဟးတၢ်လီၢ်ခံဖဲလဲၣ်, ပသိၣ်လိအီၤလံမ့ၢ်လၢအဟဲတုၤယဲန့ၣ် ယဲတၢ်မံညီတအိၣ်နီတဒုဘၣ်, နာ်ခဲအံၤန့ၣ် ကပှၢ်ထီၣ်ပှၢ်ထီၣ်ဒံး, ပှၤလၢအဲၣ်ဒိးလီကီန့ၣ် ဟဲဟံးတ့ၢ်, ဟ့ၣ်ခီလီလီၤ, ပှၤလၢအဲၣ်ဒိးလီကီဟ့ၣ်ခီလီလီၤ. ယဲယသးကညီၤဝဲန့ၣ် ယကွၢ်ဝဲတၢ်ဟဲပှၢ်ထီၣ်ပှၢ်ထီၣ်ဝဲ မဟါကဖှံလီၤကဒီးလံ တဲအၢဘၣ်မၤဒ်လဲၣ်တဲတဘၣ်. အဃိသတးန့ၣ်န့ၣ်ဒီး animals ပၣ် လၢယကွၢ်အဝံပှၤကူၣ်ဘၣ်ကူၣ်သ့တဂၤကွဲးဝဲန့ၣ် ပာ်ဃုာ်လၢ the lives of people, the lives of animals ပၣ်, ယကမၢကမၣ်ဝဲ တိုက်တိုက်ဆိုင်ဆိုင် လၢ အန့ၣ် သးမံညီတဒူၣ်ဟဲဘၣ်နီၤ, and organizations in need လၢတၢ်လိၣ် ဒီးတၢ်ဝဲအံၤန့ၣ် ပှၤကမီထူထီၣ်အီၤလီၤ. သးမံညီရှဲန့ၣ် ကမ့ၢ်ဃုာ်အီၣ်ဒၣ်ဒီး ပှၤမီထူထီၣ်ဧါ, မ့တမ့ၢ်ဒီး ပှၤဒီအီၣ်ဂ့ၤတန့ၢ်လၢၤဧါ, ဒီးပှၤဟဲကွံာ်လီၤဧါဒီးထွံၣ်တပူၤဒီး ယထံၣ်ပှၤဟဲကွံာ်လီၤ ယတဲ ယထံၣ်အကစၢ်ဝဲ ယတဲအီၤ, ဟဲ အဲ့လိုမလုပ်ရဘူး သမီးရေ, အဲ့ဒါ အဲ့လိုလိုက်မပစ်ရဘူး သူတို့လည်းအသက်ရှိတယ် ယတဲအီၤ, အိၣ်ဒီးအသးသမူ ပှၤတဘၣ်မၤဒ်န့ၣ်ဘၣ်. အဝဲတဲဒၣ် ထွံၣ်ဟဲအိၣ်အါကံလီၤ အိၣ်အဒူ 10 ဘျဲၣ်အဃိသတး ဟဲစူးကွံာ်, ဒီးနဟဲစူးကွံာ်လၢယကရၢၢ်အမဲာ်ညါဒီး တၢ်မၤဒ်လဲၣ်, ဒီးတဲဝဲဒၣ် ဖွၢ်ဖွၢ်ဒီး ခွ့မရှိလို့ ယတဲအ့ကံလီၤ တၢ်ဒီးတၢ်မံညီလၢာ်လီၤ, ဃ့မှံဟးဖျိးအိၣ်အါမးလီၤနီၤ. အဃိသတးန့ၣ်ဒီး တမ့ၢ်ထဲပှၤကညီဘၣ် မ့ၢ်စ့ၢ်ကီးလၢ volunteer န့ၣ် ပကဘၣ်မၤစ့ၢ်ကီးလၢတၢ်မဲတၢ်မါအဂီၢ် World Environment Day လၢ လါ June န့ၣ်န့ၣ် အခီၣ်ထံးတနွံ World Environment Day ဟီၣ်ခိၣ်ဒီတဘ့ၣ် Environment Day န့ၣ် အဝဲန့ၣ်န့ၣ် ပှၤသူၣ်ပှၤဟးသူၣ်နံၤသ့ၣ်, ပှၤဟးမၤဂ့ၤထီၣ်ဂ့ၤဟီၣ်ခိၣ် ပှၤထၢဝံၤ plastic ပှၤမၤဒ်န့ၣ်မ့ၢ်နီၤ. အဃိသတးန့ၣ်န့ၣ် ဒီးတၢ်ကရၢကရိသ့ၣ်တဖၣ် မ့ၢ်ဂ့ၤ တၢ်လၢအလိၣ်သ့ၣ်တဖၣ်န့ၣ် ပဘၣ်မၤလီၤ. အဃိသတးပကွၢ်လၢတၢ်ဂီၤဖိဖဲအံၤန့ၣ်စ့ၢ်ကီးန့ၣ် volunteer န့ၣ် community ပဘၣ်သ့ၣ်နီၣ်ထီၣ် community, public assistance တၢ်မၤစၢၤ, ဝံၤတဖဲ charity တၢ်သူၣ်ကညီၤသးကညီၤ unity ပာ်ဖျါထီၣ်ဝဲတၢ်ဃူတၢ်ဖိး support တၢ်မၤစၢၤ help ဒီးတၢ်မၤဂ့ၤမၤစၢၤစ့ၢ်ကီးန့ၣ်လီၤ. ဒီးပကွၢ်က့ၤ the concept of volunteering in the Bible ကလဲၤလီၤနီၤ. 1 ကရံၣ်သူး အဆၢဒိၣ် 16 အဆၢဖိ 14 န့ၣ် Let all your things be done with charity. တၢ်ခဲလၢာ်ခဲဆ့န့ၣ် တၢ်အဂံၢ်ထံးန့ၣ်မ့ၢ်ဝဲတၢ်မနုၤလဲၣ်. တၢ်အဲၣ်တၢ်ကွံ တၢ်သးကညီၤ charity ဒ်န့ၣ်မ့ၢ်ဝဲဒၣ် တၢ်အဲၣ်တၢ်ကွံမ့ၢ်နီၤ. ဒီး charity or love in action ဖဲယမၤဃးလၢအလွဲၢ်အဂီၢ်န့ၣ်န့ၣ် မ့ၢ်တၢ်လၢအရ့ဒိၣ် ယအဲၣ်နၤလီၤန့ၣ် လၢထးခိၣ်န့ၣ် တလၢပှဲၤဒံးဘၣ်. Love in action မ့ၢ်ကယဟ့ၣ်ဂံၢ်ဟ့ၣ်ဘါ action ဆိုတာ ပာ်ဃုာ်ဒီးတၢ်မၤနီၢ်ကီၢ်. မ့ၢ်ကယဟ့ၣ်ဂံၢ်ဟ့ၣ်ဘါ ညီမရေ စိတ်မပူနဲ့ အမဆုတောင်းပေးမယ် အခုဘာလိုအပ်လဲ action ကဘၣ်ပာ် ထဲထးခိၣ်တဝံၤဒံးဘၣ်, ထဲဘါထုကဖၣ်တဝံၤဒံးဘၣ်. ဘာလိုအပ်လဲ။ စားဖို့ဆန်မရှိဘူး။ ဟုတ်ပြီ ယီၤ ဆန်ယူသွား။ လောက်ပြီလား မလောက်ဘူးဆိုရင် လဲဃီၤလီၤ, လဲဃီၤလီၤန့ၢ်အတီ. ယီၤ တစ်လကို ဘယ်လောက်ကုန်လဲ ဆန်။ စိတ်မပူနဲ့, ထွါကွံာ်အမဲာ်ထံ, ထွါကွံာ်အမဲာ်ထံ. ဆိုတော့ အဝဲန့ၣ်န့ၣ် love in action. ကိုယ့်အမျိုးသမီးကို ငါနင့်ကိုချစ်တယ်၊ ငါ့မိန်းမရေ၊ မလုံလောက်ဘူး။ နှစ်သစ်မှာ မိန်းမဘာလိုအပ်လဲ ပြောရမယ်။ မနေ့က ဆရာမတစ်ယောက်လာပြောတယ်၊ သူကော်ဖီသောက်ချင်တာတော့ မပြောရဲဘူးတဲ့။ ပြောရမယ်နော်။ အဲ့တော့ ဆိုတော့ ပွင့်ပွင့်လင်းလင်းရှိရမယ်။ Love in action ဒီစကားလုံးအရေးကြီးတယ်နော်။ Love in action. တမ့ၢ်တၢ်အဲၣ်လၢ မဟါကပတဲနီၤ တၢ်ဒ်အဆက်တွေပဲ not only in verbal တမ့ၢ်ထဲပထးခိၣ်ဘၣ် action ကဘၣ်ပာ်. It's a recurring theme in the Bible. လံာ်စီဆှံကိးညါပူၤန့ၣ် မ့ၢ်တၢ်အဂံၢ်ထံးလၢတၢ်အဲၣ်န့ၣ် ကဘၣ်ပာ်ဃုာ်ဒီးတၢ်မၤထွဲ. ကစၢ်ယွၤအဲၣ်ပှၤ ဒီးမၤထွဲဝဲလၢတၢ်မနုၤလဲၣ်, ဟဲလီၤလၢဟီၣ်ခိၣ်ချၢ, ဟဲတူၢ်သံအသး. နပိာ်ဟီၣ်ခိၣ်မံလွဲလွဲလီၤ. Love န့ၣ် ကဘၣ်ပာ်ဒီး action လီၤ. နက့ၤလၢဟံၣ်တဘီန့ၣ် အိၣ်ယဖိမုၣ်အိၣ် ယသးသယုၢ် ပသ့ၣ်နၤလီၤဒီး နဟးထီဘိထီဘိန့ၣ် တၢ်ဝဲန့ၣ်န့ၣ် တမ့ၢ် action ဘၣ်. အဃိသတးန့ၣ် ပကဘၣ်ဆိကမိၣ်အဂ့ၢ်အကျိၤအါမး အဝဲန့ၣ် လံာ်စီဆှံအဂံၢ်ထံးနီၤ. This verse from 1 Corinthians succinctly encapsulates the essence of volunteer work, performing acts of service out of love. ဖဲယမၤဃးလၢအဂီၢ်နီၤ. Performing ဆို ပတၢ်အိၣ်မူကိးနံၤဒဲး ပတၢ်ဟူးတၢ်ဂဲၤ လဲၤထီၣ်က့ၤလီၤ ဖံးမၤစံးကတိၤခဲလၢာ်ခဲဆ့ performing acts ကိးနံၤဒဲး of service ပတၢ်ဟ့ၣ်လီၤသး out of love ကဘၣ်ပာ်ဃုာ်ဒီးတၢ်အဲၣ်တၢ်ကွံလီၤ. တၢ်အဲၣ်တၢ်ကွံတပာ်တသ့ဘၣ်. တၢ်အဲၣ်တၢ်ကွံနီၢ်နီၢ်. အဃိသတးန့ၣ် Here am I, send me. ကွၢ်ကွၢ်ယၤနီၤ မၢလီၤယၤတက့ၢ်. ပကကွၢ်က့ၤ အဝဲန့ၣ် spiritual meaning of volunteering န့ၣ် တၢ်မနုၤလဲၣ်. ပကွၢ်က့ၤလၢနီၢ်သး ဒ်ပမ့ၢ်ပှၤခရံာ်ဖိအသိး, ပကကွၢ်လၢတၢ်ကတိၤ လံာ်မဲာ်ဖျၢၣ်လၢအဂီၢ်ဖဲအံၤန့ၣ် heart of gratitude မၤကပတဲဝံၤလံ thanks ဒီး gratitude န့ၣ် တဒ်သိးဘၣ်. တၢ်ဘျုးလီၤ. ယစံးဘျုးနၤဖးဒိၣ် ပကတဲလၢပှၤကညီကျိာ်ဒ်န့ၣ်လီၤ. တၢ်ဘျုးလီၤန့ၣ်န့ၣ် ထးခိၣ် ပှၤဟ့ၣ်ပှၤတၢ် တၢ်ဘျုးလီၤ. မ့မ့ၢ်လၢ gratitude တခါန့ၣ်န့ၣ် အခဲအံၤန့ၣ် ယဲယအိၣ်ဒီး ယကမၣ်ဖးဒိၣ်လၢယကဘၣ်စံးဘျုး ပသရၣ်ဒိၣ် ဖဲအံၤန့ၣ် ပသရၣ်မုၣ် ဆါရူၣ်ဖီလဲဟဲအီၤလီၤ ပကဘၣ်စံးဘျုးအီၤလၢသးဒီဖျၢၣ်. ဘၣ်မနုၤလဲၣ်န့ၣ် လၢမဟါကပဆှၢထီၣ် ပဆှၢထီၣ်ဆှၢလီၤပှၤ ဖဲပစုကတၢၢ်ခီၣ်ကတၢၢ်လၢာ်အခါန့ၣ် အဝဲ ဟ့ၣ်မၤဘူၣ်ပှၤလၢ သိလ့ၣ်အလဲ ပာ်ဃုာ်ဒီး ကသံၣ်ဖီၣ်လၢပဖိမုၣ်တဂၤအဂီၢ် heart of gratitude ကဘၣ်ပာ်ဝဲဒၣ်. ဝံၤတန့ၣ်န့ၣ် appreciate the simple joys of life. နမၤ volunteer န့ၣ် မ့ၢ်ဝဲဒၣ် မ့ၢ်စ့ၢ်ကီးန့ၣ် လၢနီၢ်သးအပူၤ မ့ၢ်ဝဲဒၣ်တၢ်စံးဘျုးက့ၤကစၢ်ယွၤ. ခီပညီန့ၣ် ဟ့ၣ်အခဲအံၤန့ၣ် ပိာ်ဆူၣ်အိၣ်ချ့ ဟ့ၣ်ဂံၢ်ဟ့ၣ်ဘါပှၤအဃိသတးန့ၣ် ယမၤ volunteer က့ၤဒံး. အဝဲန့ၣ်မ့ၢ်တၢ်စံးဘျုးတမံၤလီၤ. ယမၤ မုၢ်သးယမၤကလီ ယမၤန့ၢ်ဘၣ်မနုၤလဲၣ် ကစၢ်ယွၤဟ့ၣ်ယၤ တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့. အဝဲန့ၣ်မ့ၢ်ဝဲဒၣ် heart of gratitude. ပစံးဘျုးကစၢ်ယွၤလၢပသးဒီတဖျၢၣ်ညါ. ဝံၤတန့ၣ်န့ၣ် မ့ၢ်ဝဲဒၣ် allowing us to appreciate the simple joys of life. ဟ့ၣ်ပှၤတၢ်ဆၢကတီၢ် ဟ့ၣ်ပှၤတၢ်ခွဲးတၢ်ယာ်လၢ ပအိၣ်ဆူၣ်အဃိသတးန့ၣ် ပမၤဘၣ်တၢ်ဒ် ဝံသးန့ၣ် gratitude becomes a cornerstone of our faith. ပကွၢ်လၢယမၤလၢအဂီၢ်နီၤ, cornerstone of our faith. အဝဲန့ၣ်မ့ၢ်ဝဲဒၣ်ပတၢ်စူၢ်တၢ်နာ်အခၢၣ်သနၢၣ် spiritual journey မ့ၢ်ဝဲဒၣ်နီၢ်သးအတၢ်လ့ၤ ဝိညာဉ် ဝိညာဉ်အသက်ရှင်မှု, ဝိညာဉ်နဲ့အသက်ရှင်မှု, ဝိညာဉ်နဲ့, ဝိညာဉ်ရေးရာနဲ့ အသက်ရှင်မှုကိုဖော်ပြတာဖြစ်တယ်ပေါ့နော်. ဆိုတော့ အဝဲန့ၣ် volunteer in scholastically writing အဝဲန့ၣ် လၢကီၢ်အ့ရှါအပူၤခဲလၢာ်လီၤ. ပလဲၤထီၣ်သကိးဖဲအံၤန့ၣ် ယပာ်နီၤ, အဝဲန့ၣ် ပလဲၤဖဲလဲၣ်ဖဲန့ၣ် ပဘၣ်ပာ်ဖျါထီၣ်ပသးလၢပမ့ၢ်ကညီကလုာ်အီၤနီၤ. ဒီးအဝဲအံၤန့ၣ် ပ volunteer လၢ ပကကွဲးလံာ်ကွဲးလၢာ်လၢ ကလဲၤလၢဟီၣ်ခိၣ်ဒီတဘ့ၣ်အဂီၢ်, volunteer လီၤပသးလၢ တၢ်ကွဲးလံာ်လၢ ကလဲၤလၢဟီၣ်ခိၣ်ဒီတဘ့ၣ်အဂီၢ်. ပတဲတုၤမ့ၢ် volunteer ဝဲအံၤန့ၣ် ပတဟံးအဘူးအလဲဘၣ်. Scholastically န့ၣ် ပမ့ၢ်ကွဲးဝဲဒၣ်လံာ်တဘ့ၣ်န့ၣ် ပဒိးန့ၢ်ဝဲဒၣ် dollar 200. ဝဲခဲအံၤန့ၣ် ပမ့ၢ်မၤ volunteer န့ၣ် ပတဟံးတိၢ်နီတဘ့ၣ်ဘၣ်. ဒ်န့ၣ် ဒီး volunteering န့ၣ် သုကထံၣ်ဘၣ်တၢ်ဂီၤဖိဝဲန့ၣ် အဝဲန့ၣ် ဖဲပှၤဘၣ် COVID ဆၢကတီၢ်န့ၣ် ဝဲဒ်န့ၣ် ပဟးဟ့ၣ်လီၤပသး volunteer ပတဟံးတၢ်အဘူးအလဲဘၣ်. ဒီးကသံၣ်ကသီတၢ်မနုၤအိၣ်လဲၣ် ဟဲဝဲပဟံၣ်ဖိဃီတဘၣ်ဒံးဘၣ်. ဖဲတဘၣ်ပှၤဆၢကတီၢ်န့ၣ် တဘၣ်ဒံးဘၣ် မတၤဘၣ်လဲၣ် ပှၤမ့ၢ်ကိးပှၤဖိ သရၣ်မၤစၢၤဘီ သရၣ်မုၣ်မၤစၢၤတဘီန့ၣ် လဲၤလီၤ. လဲၤလဲၤလဲၤလီၢ်ခံအီၤန့ၣ် ဘၣ်ပှၤလီၤ. ဘၣ်ပှၤဒီး ကစၢ်ယွၤပာ်မူပှၤ oxygen တအိၣ်နာ်က့န့ၣ် ပပှ့ၤ oxygen တန့ၢ်ဖဲလဲၣ်မးဘၣ်. ကစၢ်ယွၤပာ်မူပှၤဘၣ်မနုၤလဲၣ်. ယ feel ဘၣ်မး ယခံစားဘၣ်လၢ ပမၤ volunteer မး ပမၤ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  ပကဲထီၣ် caregivers ဘၣ်မနုၤလဲၣ် ပဆဲးကျိးလီၤပသးဒီးကသံၣ်သရၣ်ဖးဒိၣ်သ့ၣ်တဖၣ် ဒီးပဘၣ်မၤဒ်လဲၣ်ဒ်လဲၣ်ဒီး အဝဲသ့ၣ်တဲပှၤဒီး ပဟးမၤ ယဟးမၤန့ၣ် နကး ယမၤယသး တဘၣ်နၤန့ၣ် ကသံၣ်သရၣ်လီၤ. တမ့ၢ်အီၤကသံၣ်သရၣ်ဘၣ်ဆၣ်နာ်က့န့ၣ် ကသံၣ်သရၣ်လၢ တၢ်လိၣ်အဂီၢ် volunteer ကသံၣ်သရၣ်ဘၣ်နီၤ. တၢ်ကသံၣ်သရၣ်ဆၢမးတအိၣ်န့ၣ် ပမၤမၤမၤဝဲလီၢ်ခံအီၤန့ၣ် ကူဝါလီၤ ကူဝါန့ၣ် ဒီးပတသံအိၣ်တီၢ်လီၤ. ပှၤပာ်ယၤလၢအန့ၣ် ပှၤသံအကျါလီၤမ့ၢ်နီၤ. ဒီးပဟးမၤ volunteer စ့ၢ်န့ၣ် Mother Teresa န့ၣ် တဲဝဲဒ်လဲၣ်, Not all of us can do great things, but we can do all things with great love. ပဝဲကိးဂၤဒဲးန့ၣ် ပမၤတၢ်မၤဖံးတၢ်မၤဖးဒိၣ်ဒိၣ်န့ၣ် တဂၤဒီးတဂၤတသ့ခဲလၢာ်ဘၣ်. ပမၤတၢ်ဖံးတၢ်မၤတဂၤဒီးတဂၤန့ၣ် တဒ်သိးဘၣ်. ဘၣ်ဆၣ်သနာ်က့ ပမၤတၢ်ဆံးဆံးဖိသ့ကိးဂၤဒဲး ဃုာ်ဒီးတၢ်အဲၣ်တၢ်ကွံအလၢအပှဲၤ ပမၤသ့လီၤ. အဝဲကွၢ် volunteer လီၤ. စးထီၣ်လၢ အခဲအံၤဒုး ပှၤမ့ၢ် ပှၤစံးတၢ်ဒုး ပတလဲၤလၢၤဘၣ်. ဒ်သိးမဟါကယတဲမး လဲၤဃုလီၤ အပူၤအတ့ၢ်သုတပာ်တဂ့ၤ ကပာ်ဂ့ၤဂ့ၤဖိဘျီ က့ၤဆူၣ်အီၤ က့ၤမၤနၢမူအီၤ ဘျီအဝဲအံၤန့ၣ်န့ၣ် မဟါကလၢပှၤက့ၤစိာ်တၢ်ဒီး အတဲဒၣ် အမါဧၢ, နမၤ နဆူၣ်ပသ့ၣ်တဘီန့ၣ် ယစူလီၤပလံၤမး ယစူဘှံးဘီ ယမၢဒီးယစူတသ့န့ၣ် တၢ်ယမၤအိၣ်ဖးယံာ်ဖိ အဘျီယဆူၣ်ဘီ ယမၤလၢတၢ်နၢမူဘီ လိအီၤတဘီ မၤကၠၢ်နး လၢအဝဲတဲဒၣ် မဟါကတခီသးက့ၤစိာ်န့ၣ် အဝဲသ့ၣ်တဲဒၣ် ဟိ တၢ်တခါအံၤ ပှၤမၤလၢကသံၣ်မနုၤတခါလဲၣ် နၢပသ့ၣ်ဝဲလဲၤဆူၣ်ဝဲလၢထံကျိ ယတဲ နမ့ၢ်တဲဆိယါ ယတဆူၣ်ဘၣ် ယစူလီၤပလံၤအီၤနီၤ volunteer ဘျီန့ၣ် ယဖိခွါဘၣ်တဲယၤဒ် နဟဲက့ၤဘီ ဟါခီလီၤန့ၣ် မုၢ်နၤခီနမ့ၢ်သးမံဘီန့ၣ် နပာ်လီၤနခိၣ်န့ၣ် ခြီခြီဟးမၤပံတူမုၢ်ဝါထံလီၤ. အဘျီ အဝဲတဲဝဲဒၣ် ယမ့ၢ်သးမံဘီ ယတဲဟဲအဲၣ် ယပျိာ်ဆါပသ့ၣ်အီၤ ဟဲအဲၣ် ယစုတခါန့ၣ် ယမၢတန့ၢ်လၢၤဘၣ် ယခီၣ်တခါယမၢတ မၤတၢ်မဲနမၤလဲၣ် နကဲ professor န့ၣ် နအိၣ်ဒၣ်နတတၢ်မး volunteer တၢ်လၢ volunteer တခါန့ၣ် ပမၤလိအီၤဝံၤဘီန့ၣ်န့ၣ် တၢ်မုၢ်စီဆှံမၤတၢ်ထိၣ်ဂဲၤနၤလီၤ. အဝဲပလဲၤမၤလိအီၤလၢ မဟါကပလဲၤထီၣ်တၢ်မၤလိန့ၣ် volunteering တၢ်မုၢ်စီဆှံထိၣ်ဂဲၤနၤလီၤ. သးမုၣ်စီဆှံမ့ၢ်တထိၣ်ဂဲၤနၤန့ၣ် နလဲၤမၤတကဲဘၣ်. အဃိသတးန့ၣ် ယတဲယကလုာ်ဘံၣ်လိာ်တၢ်ဝဲန့ၣ် ပလဲၤတၢ်တၢ် လဲၤမၤ mask နာ်က့န့ၣ် တန့ၢ် တၢ်ကမူၣ်ဖးကမူၣ်ဖးဆါနုာ်လီၤ. လဲၤယွ့လီၤ ဘျီသူၣ်ဖှံသးညီသူၣ်ခုသးခုနကွၢ်လံ, အယွ့ပသ့ၣ်နၤဖဲန့ၣ်န့ၣ်, ဒီးပနၢ်ဟူလီၤတၢ်မံလိာ်နုာ်မၤလီၤ, ဖဲတၢ်သ့အိၣ်န့ၣ် မၤလီၤ volunteering ဒီး ဖဲအန့ၣ်သရၣ်မုၣ်တဂၤန့ၣ် အဝဲတဲယၤ, သရၣ်မုၣ်ဒီး ဆရာမ ခဏခဏ တဲ့ ဘယ်တော့ သွားရွေးတယ်တဲ့ အင်္ကျီတွေတော့ အများကြီးရှိမှာပဲ ဟုတ်တယ် ငါ့အင်္ကျီ အများကြီးရှိတယ် ခဏခဏ သွားရွေးတယ်နော် ဟုတ်တယ် လာဦးမယ်တဲ့ တစ်ထည် လာယူမယ် လာယူတဲ့ ဆိုတော့ အဝဲအံၤန့ၣ်န့ၣ် တၢ်လၢ volunteer န့ၣ် တမ့ၢ်တၢ်မၢဆူၣ်ဘၣ်. သးမုၣ်စီဆှံအတၢ်ထိၣ်ဂဲၤနၤ, ပမဲာ်ချံအိၣ် ပဘၣ်သူပမဲာ်ချံ, ပနၢ်အိၣ် ပသူပနၢ်ဖိ, ဒီးသးမုၣ်စီဆှံ ပဘါထုကဖၣ်တၢ် သးမုၣ်စီဆှံထိၣ်ဂဲၤပှၤ, ဒီး professor အတၢ်မနုၤတအိၣ်ဘၣ်. လၢမူခိၣ်ဘီမုၢ်န့ၣ် professor တအိၣ်, ပှၤကညီ ပိာ်မုၣ်တအိၣ်, ပိာ်ခွါတအိၣ်. အဃိသတးန့ၣ် တၢ်မနုၤအ professor မး မတၤမးတသ့ၣ်ညါယၤ, ယလဲၤဖဲန့ၣ် ယလဲၤဟးလၢပှၤကျါလံ, အဝဲန့ၣ်န့ၣ် volunteer စေတနာ့ဝန်ထမ်း. အဃိသတးန့ၣ် ဖဲအံၤန့ၣ် လံာ်ကလီးစဲ အဆၢဒိၣ် 23 ဒီး 24 ပမ့ၢ်ဖးအီၤစ့ၢ်ကီးန့ၣ် လံာ်စီဆှံစံးဝဲဒၣ်ဘၣ်ဃးဒီး volunteer န့ၣ် whatever you do နမၤတၢ်မနုၤဂ့ၤဂ့ၤ, work it with all your heart မၤအီၤလၢသူၣ်လၢသး as working for the Lord ဒ်နမၤတၢ်လၢယွၤအဂီၢ်အသိး not for human masters တဲလၢ တမ့ၢ်ဝဲဒၣ်လၢ human masters, တမ့ၢ် ပတပာ်လီၤပသးဒ်သိးပမ့ၢ်ဝဲဒၣ် အန့ၣ် master ဘၣ်မ့ၢ်နီၤ. Since you know that you will receive an inheritance from the Lord as the reward. ပကမၤန့ၢ်ဒၣ်တၢ်ဆိၣ်ဂ့ၤန့ၣ် ပပာ်ဖှိၣ်ပတၢ်လုၢ်ဒိၣ်ပှ့ၤဒိၣ်လၢမူခိၣ်လီၤ. အဃိသတးန့ၣ် it is the Lord Christ you are serving. အဝဲန့ၣ်ပမၤ ပ serve ကစၢ်ယွၤလၢပတၢ်အိၣ်မူအဂီၢ်န့ၣ်လီၤ. Why is volunteering important to God? ပစူၢ်က့ၤနာ်က့ၤကစၢ်ယွၤဒီးလၢယွၤအဂီၢ်န့ၣ် ဘၣ်မူသး volunteering စေတနာ့ဝန်ထမ်း မူသးမၤကလီန့ၣ် အရ့ဒိၣ်လဲၣ်န့ၣ် To love is to serve. ပလဲၤထီၣ်ကၠိလၢ ယလဲၤထီၣ်ကၠိလၢ Philippines အခါန့ၣ် Central Philippine University န့ၣ် အဝဲ ပကၠိအ motto န့ၣ်န့ၣ် to be is to do, to do is to be. နမ့ၢ်အဲၣ်ဒိးကဲထီၣ်န့ၣ် နဘၣ်ကျဲးစၢးလီၤ. နကျဲးစၢးအဃိသတးဒီး နကကဲထီၣ်လီၤ. အဝဲအံၤန့ၣ် မ့မ့ၢ်လၢခဲအံၤဘၣ်ဃးဒီး volunteering န့ၣ် ဘၣ်မူသးအရ့ဒိၣ်လၢကစၢ်ယွၤဟ့ၣ်ပှၤမူဒါဝဲအံၤအရ့ဒိၣ်လဲၣ်, ယွၤဘၣ်အသးလဲၣ်န့ၣ် to love is to serve. တုၤမ့ၢ်နမ့ၢ်တဲလၢနအဲၣ်လံန့ၣ်န့ၣ် to serve နကဘၣ်မၤတၢ်ခ့တၢ်ပှၤအတၢ်မၤလီၤ. ဒီး through ပမၤအီၤသ့ဒ်လဲၣ် God's intimate dance of being through service. ကစၢ်ယွၤအနီၢ်ကစၢ်ဒၣ်ဝဲစ့ၢ်ကီး အဲၣ်ပဝဲပှၤဟီၣ်ခိၣ်ဖိ, တအဲၣ်ထဲအထးခိၣ်ဘၣ်, တအဲၣ်ထဲအတၢ်ကတိၤဟဲထဲကလံၤပူၤအကျါဘၣ်, ကလံၤကဖီကျါဘၣ်, ဟဲနီၢ်ကီၢ်လၢဟီၣ်ခိၣ်ချၢဒီး တူၢ်သံအသးဒၣ်လဲာ် through service မၤဝဲဒၣ်တၢ်ခ့တၢ်ပှၤအတၢ်မၤ, မၤဘျါပှၤက့ၤပှၤကွဲး, ဒီးမၤဘျါပှၤမဲာ်ဘျီၣ်, ဒီးမၤမူထီၣ်က့ၤဒၣ်လဲာ် ပှၤသံ, ဒီးဟးစံၣ်တဲၤတဲလီၤတၢ်, ဟးသိၣ်ဟးသီတၢ်, မၤဝဲဒၣ် through service. ဒီးအဝဲအံၤန့ၣ်န့ၣ် we can know God ခီဖျိလၢပမၤဒ်အံၤအဃိသတးန့ၣ် ပကသ့ၣ်ညါအါထီၣ်ယွၤ and understand God more deeply. ပကနၢ်ပၢၢ်ယွၤယိာ်ထီၣ်. That is opportunity. တဘၣ်သးပ့ၤနီၣ်တဂ့ၤ. Opportunity ဖဲပအိၣ်မူဆၢကတီၢ်န့ၣ် မ့ၢ်တၢ်ခွဲးတၢ်ယာ်လီၤ. ပမ့ၢ်တအိၣ်မူ အသက်မရှင်တော့ဘူးဆိုရင် volunteer လုပ်လို့မရတော့ဘူး. အသက်ရှင်တုန်းပဲ လုပ်လို့ရမယ်. အဝဲအံၤန့ၣ်န့ၣ် opportunity we offer when we invite people to volunteer မ့ၢ်တၢ်ခွဲးတၢ်ယာ်လၢပအိၣ်မူအဆၢကတီၢ်န့ၣ်လီၤ. ဆိုတော့ biblical context န့ၣ် လံာ်စီဆှံအပူၤစ့ၢ်ကီး, လံာ်မးသဲအဆၢဒိၣ် 25 အဆၢဖိ 35, ပကထံၣ်ဘၣ်, For I was hungry, ယအဲၣ်ဒိးလၢက တဂၤဂၤဘၣ်နီၤ ဟဲဖးန့ၢ်ပှၤလံာ်စီဆှံတခါအံၤ, လံာ်မးသဲအဆၢဒိၣ် 25 အဆၢဖိ 35 န့ၣ် ဟဲဖးန့ၢ်ပှၤလၢ ပှၤကညီကျိာ်လီၤတံၢ်လီၤဆဲးဘၣ်နီၤ. For I was hungry and you gave me something to eat. I was thirsty and you gave me something to drink. I was a stranger and you invited me in. I needed clothes and you clothed me. I was sick and you looked after me. I was in prison and you came to visit me. ဒီးခဲအံၤဒုး တၢ်တနံၤ ကိးနံၤဒဲးန့ၣ် ပလဲၤ အိၣ်စး လူၤဝဲ ပလဲၤဟ့ၣ်တၢ်အီၣ်တၢ်အီလၢဃိာ်ဘၣ်နီၤ. တၢ်တနံၤညါအံၤဒုး တၢ်ဃံးတလၢမး ယတလဲၤဖျ့ၣ်ဘၣ်မးနီၤ. ပှၤလၢမံလဲၤဘၣ်ဖုးဒုး မ့ၢ်တၢ်ဆိၣ်ဂ့ၤလီၤ. ပကပာ်ဖှိၣ်သကိးပတၢ်ဟ့ၣ်ဖိတၢ်အီၣ်တၢ်အီ, ပှၤလၢအလဲၤဘူၣ်လဲၤဘါတၢ်, ဘၣ်မနုၤလဲၣ် prison ပၢ်, I was in prison and you come to visit me. ပှၤလၢအိၣ်လၢဃိာ်လၢလီၤလီၤဆီဆီလၢ ပကီၢ် ပထံပကီၢ်အဃိာ်န့ၣ် တမ့ၢ်တၢ်ဘီၣ်ဘၣ်, တၢ်အီၣ်တၢ်အီ လိၣ်ဒိၣ်မး, ထံဒၣ်လဲာ်လိၣ်မးနီၤ, ထံအီဒီးမးလိၣ်ဝဲဒံးမးနီၤ. အဃိသတးန့ၣ် ပဝံသးစူၤပကဟဲဖးလံာ်စီဆှံဝဲအံၤတဂၤဘၣ်နီၤ. လံာ်မးသဲအဆၢဒိၣ် 25 ဆၢဖိ 31, ပကဟဲဖးအီၤ ရှဲၡိးဒီးဖိတဂၤ ဟဲထီၣ်တၢ်မဲာ်ညါနီၤ. ဃၢ်တဆီန့ၣ် ကဟဲလၢတၢ်အိၣ်ဖှိၣ်နီၤ. အဂ့ၢ်ဒ်အံၤ, လံာ်မးသဲအဆၢဒိၣ် 25 အဆၢဖိ 35, 36, အဂ့ၢ်ဒ်အံၤ, တၢ်သးဝံၣ်ယသးဒီးသုဟ့ၣ်အီယၤလီၤ. တၢ်သူယသးလၢထံဒီးသုဒုးအီယၤလီၤ. ယမ့ၢ်ပှၤတမှံၤဒီးသုတူၢ်လိာ်ယၤလီၤ. ယအိၣ်ဘ့ၣ်ဆ့ဒီးသုဒုးကူဒုးသိးယၤလီၤ. ယဆူးယဆါဒီးသုအိၣ်သကိးယၤလီၤ. ယအိၣ်လၢဃိာ်ပူၤဒီးသုဟဲဆူယအိၣ်လီၤ. မ့ၢ် volunteering ယနာ်လၢလံာ်စီဆှံတဆၢအံၤကကတိၤတၢ်ဒီးပှၤ လၢပကြၢးမၤ စေတနာ့ဝန်ထမ်း အတၢ်မၤမနုၤတဖၣ်လဲၣ်. ဒီးပမၤတ့ၢ်လံ, ဒီးမနုၤအိၣ်တီၢ်ဒ်လဲၣ်, လၢနံၣ်သီလါသီအပူၤအံၤ ပကမၤကဒီး လၢတၢ်မနုၤ ပတမၤဒံးသ့ၣ်တဖၣ် မနုၤအိၣ်လဲၣ်, ပကမၤအီၤန့ၣ်လီၤ. စ့ၢ်န့ၣ် ပကကွၢ်က့ၤအသီတဆီန့ၣ် What is the purpose of church volunteers? တၢ်အိၣ်ဖှိၣ် တၢ်အိၣ်ဖှိၣ် ကမၤဝဲဒၣ် မူးသးမၤကလီ အတၢ်ကွၢ်စိန့ၣ် တၢ်မနုၤလဲၣ်န့ၣ် Church volunteers provide guidance and support to individuals seeking to deepen their understanding of faith and spirituality. ဒ်သိးတၢ်အိၣ်ဖှိၣ်န့ၣ်အိၣ်ကဘၣ်မၤဝဲဒၣ် မူးသးမၤကလီအတၢ်မၤ ဒ်သိး individuals နီၢ်တဂၤစုာ်စုာ် seeking to deepen ကထံၣ်ကဃုထံၣ်ဒီးသ့ၣ်ညါဒီးမၤယိာ်က့ၤ အဝဲသ့ၣ်အတၢ်နၢ်ပၢၢ် လၢအဘၣ်ဃးဒီးခရံာ်ဖိအတၢ်စူၢ်တၢ်နာ်ဒီး ခရံာ်ဖိအသကဲးပဝး spiritual နီၢ်သးအတၢ်မ့ၢ်တၢ် အဝဲန့ၣ် တၢ်အိၣ်ဖှိၣ်အတၢ်မၤဖးဒိၣ် လၢကဘၣ် volunteer လၢ individuals နီၢ်တဂၤစုာ်စုာ် ပှၤတဂၤစုာ်စုာ်ခဲလၢာ်အဂီၢ် အဝဲန့ၣ်လီၤတံၢ် တမ့ၢ်ထဲတၢ်အိၣ်ဖှိၣ်ဖိအဂီၢ်ဘၣ်. ထီဘိထီဘိပဒုးသ့ၣ်နီၣ်လီၤပသးလီၤ. ပကစၢ်ခရံာ်နီၢ်ကစၢ်ဒၣ်ဝဲ, ပကစၢ်ယ့ၣ်ၡူးနီၢ်ကစၢ်ဒၣ်ဝဲန့ၣ် သိ 100 န့ၣ် ဃုက့ၤဝဲဒၣ်အဟါမၢ်တဒူလီၤ. အဝဲန့ၣ် individuals န့ၣ် နီၢ်တဂၤစုာ်စုာ်ခဲလၢာ် seeking ဒ်သိးကဃုထံၣ်သ့ၣ်ညါက့ၤ deepen ကမၤယိာ်ထီၣ်က့ၤ အတၢ်နၢ်ပၢၢ် တၢ်စူၢ်တၢ်နာ် ဒီးနီၢ်သးအတၢ်မ့ၢ်တၢ် The dedication to teaching and mentoring plays a crucial role in the spiritual development of the church community. ဒီးယနာ်လၢ ပဝဲပတၢ်အိၣ်ဖှိၣ်ဖဲအံၤ ဆီထံသီတၢ်အိၣ်ဖှိၣ်ဒုး မၤဝဲတၢ်တဘီအံၤ, ဘၣ်မနုၤလဲၣ်ဆိုတော့ လၢတၢ်ဒုးယိာ်ထီၣ် ဆိကမိၣ်ယိာ်ထီၣ်က့ၤ ဘၣ်ဃးဒီးပတၢ်စူၢ်တၢ်နာ် ဘၣ်ဃးဒီးနီၢ်သးအဂ့ၢ်အကျိၤန့ၣ် ပကဘၣ်အိၣ်စ့ၢ်ကီးဒီး တၢ်သိၣ်လိမၤယုာ်ဒံးထီဘိထီဘိ ဒ်သိးပှၤတဂၤစုာ်စုာ် ကဒိးန့ၢ် ဒီးကဆိကမိၣ်က့ၤ ယွၤအဂ့ၢ်အကျိၤ, ယွၤအတၢ်ဖံးတၢ်မၤ, ယွၤအဲၣ်ဒိးပမၤသ့ၣ်တဖၣ် ဖဲပအိၣ်မူသးဝးအဆၢကတီၢ် ကဆိကမိၣ်ဝဲလီၤတံၢ်လီၤဆဲး, ဆိကမိၣ်ယိာ်ယိာ်, ဒီး ယိးထီၣ်လၢ တၢ်စူၢ်တၢ်နာ် ဒီးလၢတၢ်မၤဂ့ၤတၢ်အဖီခိၣ်န့ၣ်လီၤ. အဝဲမ့ၢ်ဝဲ တၢ်အိၣ်ဖှိၣ်အ volunteer န့ၣ်လီၤ. လံာ်စီဆှံအဆၢသ့ၣ်တဖၣ်ဒုးအိၣ်အါမး, အဝဲအံၤဒုးပတဖးအီၤလၢၤဘၣ်, ဒီး အဝဲအံၤဒုးယကဟ့ၣ်တ့ၢ်လၢ ပသရၣ်ဒိၣ် လၢပဖိမုၣ်ဖဲန့ၣ်, ဒီးပကက့ၤဖးဒၣ်ဝဲလၢဟံၣ်, ဒီးပကမၤလိအါထီၣ်ပသး, အိၣ်အဆၢအါမး ဘၣ်ဆၣ်သနာ်က့န့ၣ် ဖဲအံၤဒုး သရၣ်တဂၤကွဲးဝဲဒၣ် အဘီ 30 မ့ၢ်နီၤ, လံာ်စီဆှံအယုၢ် 30 အိၣ်ဝဲဒၣ်အါဒိၣ်န့ၣ် အဝဲအံၤဒ် ဘၣ်ဆၣ် 30 ဘီလၢ ကြၢးဝဲဒီးပ context မ့ၢ်နီၤ, ကြၢးဝဲဒီး ပတၢ်အိၣ်သးအဖီခိၣ်အံၤန့ၣ် ယဃုထၢအီၤဒီးလံာ်စီဆှံအဆၢသ့ၣ်တဖၣ်အံၤ ပကဟ့ၣ်လီၤ ဒီးပကဘၣ်ဖးပဝဲသ့ၣ်န့ၣ်လီၤ. ဒီး မ်ဒ်န့ၣ်ဒီး therefore, as we have opportunity, နံၣ်သီလါသီအံၤ ဒ်သိးယဃ့ဘါထုကဖၣ်အသိးလီၤ. ယစံးဘျုးကစၢ်ယွၤခဲလၢာ်အကျါန့ၣ် ယစံးဘျုးကစၢ်ယွၤလၢ ဟ့ၣ်ပှၤသးသမူဂံၢ်ပှၤလၢပှၤမူအကျါ, အဝဲအံၤန့ၣ်မ့ၢ်ဝဲဒၣ် we have opportunity, မ့ၢ်ဝဲဒၣ်ပအိၣ်ဒီးတၢ်ခွဲးတၢ်ယာ် လၢပမူဒံး, ဒ်သိးပကမၤဒံး volunteer တၢ်မၤဒံး, let us do good to all people, မၤတၢ်ဂ့ၤလၢပှၤခဲလၢာ်အဂီၢ်, especially to those who belong to the family of believers. မ့ၢ်န့ၣ် လံာ်ကလၤတံ 6:10 ဒုန့ၣ် တဲဝဲဒၣ်လၢ ပကမၤတၢ်လၢ လီၤလီၤဆီဆီ ပသူတသးပ့ၤနီၣ် ပဟံၣ်ဖိဃီဖိတဂ့ၤ, ပသူတသးပ့ၤနီၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်တဂ့ၤ. ဘၣ်မနုၤလဲၣ် ဒ်သိးမ့ၢ်ကတၢ်အိၣ်ဖှိၣ်န့ၣ် အိၣ်ဝဲဒီး ကဘၣ် sharpen, deepen, ကဘၣ်မၤယိာ်ထီၣ်ဝဲဒၣ် နီၢ်တဂၤစုာ်စုာ်အတၢ်အိၣ်မူတၢ်စူၢ်တၢ်နာ်, ကဘၣ်အိၣ်ဒီးမူဒါဝဲန့ၣ်အသိးန့ၣ်န့ၣ် ပဝဲသ့ၣ်လၢပဟံၣ်ပူၤဃီပူၤစ့ၢ်ကီး ပကဘၣ်သ့ၣ်နီၣ်ထီၣ်မၤအီၤ, ဒီးပှၤစူၢ်က့ၤနာ်က့ၤတၢ်ကိးဂၤဒဲး, ဒီးလၢဟီၣ်ခိၣ်ဒီတဘ့ၣ်, ဘၣ်မနုၤလဲၣ် ယ့ၣ်ၡူးအိၣ်ဖျဲၣ်ထီၣ်လၢဟီၣ်ခိၣ်ဖိကိးဂၤဒဲးအဂီၢ်အသိးန့ၣ်လီၤ. Do good, မၤတၢ်ဂ့ၤ, be rich in good deeds, မၤတၢ်ဂ့ၤလၢတၢ်အိၣ်မူကိးနံၤဒဲးအဂီၢ် လၢ 1 တံၤမသ့း အဆၢဒိၣ် 6 အဆၢဖိ 18 နီၤ, be generous, be willing to share, ဘၣ်ဟ့ၣ်တၢ်, မၤဂ့ၤတၢ်, မၤသပှၢ်တၢၢ်, တမ့ၢ်ထဲထးခိၣ်ဘၣ်, မၤနီၢ်ကီၢ်, လံာ် 1 တံၤမသ့း အဆၢဒိၣ် 6 အဆၢဖိ 18 ပာ်ဖျါထီၣ်န့ၢ်ပှၤန့ၣ်လီၤ. Here am I, send me. ပှၤကွၢ်ယၤလီၤ, မၢလီၤယၤတက့ၢ်. ယနာ်လၢပဝဲကိးဂၤဒဲးတနံၤညါအံၤလၢပမၤလိသကိး ဘၣ်ဃးဒီး volunteering, စေတနာ့ဝန်ထမ်း, ဘၣ်ဃးဒီး volunteer မူးသးမၤကလီတၢ်ဝဲအံၤန့ၣ် နံၣ်သီလါသီအပူၤန့ၣ်န့ၣ် ပဟဲလၢပတၢ်အိၣ်ဖှိၣ်ပူၤ ပမ့ၢ်ထံၣ်လၢ ခီၣ်ဖံးဖိသ့ၣ်တဖၣ် အိၣ်သးမ့ၢ်တဘၣ်လီၢ်ဘၣ်စးဒီး ပကမၤဘၣ်လီၢ်ဘၣ်စးအီၤ, အန့ၣ် volunteer လီၤ. ပမ့ၢ်ထံၣ်ဝဲဒၣ်ခံဆ့ၣ်နီၤသ့ၣ်တဖၣ် အိၣ်မ့ၢ်တလိၤတဃီၤဒီး ပကမၤလိၤမၤဃီၤအီၤ, အဝဲန့ၣ်မ့ၢ်ဝဲ volunteer လီၤ. ပမ့ၢ်ထံၣ်လၢတၢ်မဲာ်ညါန့ၣ် plastic ဖိသ့ၣ်တဖၣ်မ့ၢ်အိၣ်န့ၣ် ပကမၤထၢကွံာ်အီၤ, ပကထၢနုာ်အီၤလၢ အမဲာ်တၢ်ပူၤ, အဝဲန့ၣ် volunteering. ဒီးပမ့ၢ်ထံၣ်လၢဖီဖိသ့ၣ်တဖၣ်န့ၣ် အိၣ်မ့ၢ်တလိၤတဃီၤဘၣ် မ့ၢ်လီၤတဲာ်ဘၣ်ဖု ပကထၢထီၣ်အီၤဒီး ပကဟဲဆှီထီၣ်အီၤ, volunteering. ပမ့ၢ်ထံၣ်လၢပှၤထူးပှဲၤတၢ်ခါညါအိၣ်ဖျါဂီၤဂီၤန့ၣ်ဒီး မတၤမတၤန့ၣ် ပတသ့ၣ်ညါအဃိသတးဒီး ပကကဒူးကဒ့ၣ်တၢ်ကလးတၢ်အမဲာ်ညါန့ၣ် ပကဟံးထီၣ်တၢ်ထွါတၢ် ပကမၤလၢထံပကထွါအီၤ, ဒီးတၢ်လၢပထံၣ်အီၤလၢ ကြၢးလၢပမၤဂ့ၤအီၤ, လၢပှၤတဟ့ၣ်ပှၤအဘူးအလဲဘၣ်, လၢမတၤမးတထံၣ်ဘၣ် ပကမၤအီၤ, ဒီးတၢ်ဆိၣ်ဂ့ၤန့ၣ်ကဟဲဒၣ်တၢ်တၢ်လီၤ. အဃိသတးယတဲထီဘိထီဘိလီၤ. ဘၣ်မနုၤအဃိသတးလၢ ပမ့ၢ်ကွၢ်လၢပှၤကညီအမဲာ်အတၢ်ကွၢ်ဒုး ပမ့ၢ်မုၣ်ကမဲအဖိဆိဒီး တမ့ၢ်လၢပကဟးဘၣ်ထံဂၤကီၢ်ဂၤဒ်အံၤဘၣ်. ဘၣ်ဆၣ်သနာ်က့န့ၣ် တၢ်ဆိၣ်ဂ့ၤလၢ ပတထံၣ်ပတသ့ၣ်ညါလၢကိးနံၤဒဲးပတၢ်အိၣ်မူန့ၣ် ပမၤအီၤ ယမၤအီၤအဃိသတးဒီး ကစၢ်ယွၤအတၢ်ဆိၣ်ဂ့ၤန့ၣ် ဟဲဒၣ်တၢ်တၢ်လီၤ. Volunteer အတၢ်မၤန့ၣ် တမ့ၢ်တၢ်မၤလၢအလီၤနံၣ်လီၤကျံၤဘၣ်. ယတဲဒ်သိးမ့ၢ်ကယလဲၤယွ့စ့ကၤ, ယဟဲက့ၤယကူၣ်ခဲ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 , စုဘှံးခီၣ်ဘှံး, ဟဲက့ၤဆူၣ်အီၤမၤနၢမူအီၤ, ငါတၢ်ဘၣ်တမၢယၤ ယဖိခွါပာ်တ့ၢ်ယၤလီၤ, တမ့ၢ်ဖိၣ်ဃဲဃီၣ်စီၤပၤဘၣ်, စီၤပၤဃီၣ်လီၤဒၣ်အသးလီၤ. Volunteer တၢ်မၤန့ၣ်ဒ်န့ၣ်လီၤ. အဃိသတးန့ၣ်န့ၣ် ယဲဒုးတၢ်လၢယမၤလိန့ၢ်သ့ၣ်တဖၣ်ဒီး ယမၤအီၤ တသ့ဖဲအသ့ဘၣ်နီၤ, မၤအီၤ 100, 100 မ့ၢ်တလၢပှဲၤသနာ်က့န့ၣ် မျးကယၤ 80 ဒုးကဘၣ်ထီၣ်ဘၣ်မၤလီၤ. မၤတၢ်န့ၣ် တဘျီတခီၣ်န့ၣ် ပစုန့ၣ်တလီၤဂာ်ဂ့ၤ professor စုဘၣ်, ဒ်သိးမူခိၣ်န့ၣ် professor တိၢ်တၢ်တိၢ်မး, မူခိၣ်ဘီမုၢ်န့ၣ်, အဃိသတးန့ၣ်န့ၣ် ယအဲၣ်ဒိးလၢပဝဲသ့ၣ်ကိးဂၤဒဲး ပကမ့ၢ်ပှၤသ့ၣ်တဖၣ်လၢ အစံးဝဲဒၣ် Here am I, send me. ကွၢ်ကွၢ်ယၤလီၤ, မၢလီၤယၤတက့ၢ်. စုန့ၣ် အဖုၣ်အိၣ် အထီအိၣ် အဒိၣ်အိၣ် အဆံးအိၣ်, ဒ်လဲၣ်ဂ့ၤဒ်လဲၣ်ဂ့ၤလီၤ, လၢအလီၢ်လၢအလီၢ်န့ၣ် ပကမၤအီၤကိးဂၤဒဲး မ့ၢ်တၢ်ဆၢမုၢ်လၢ် ဒီးထုကဖၣ်အါန့ၣ်လီၤ. ကွၢ်လၢ အလီၢ်အဲၣ်အါကံလီၤနီၤ, အဝဲန့ၣ်န့ၣ် ကိးနံၤဒဲးလီၤ. လဲၤ ဘျီတခါန့ၣ် ဖဲန့ၣ် ဆဲးကစၢ်သ့ၣ်တဖၣ်မ့ၢ်နီၤ, ဆိကမိၣ်သးယၤလၢ ယဆါတၢ်, ဆိကမိၣ်သးယၤလၢယဆါတၢ်, ဒီးဖဲပှၤကညီအနံၣ်ထီၣ်သီန့ၣ်န့ၣ် တၢ်အဝဲသ့ၣ်တဖၣ်တမ့ၢ်ပှၤလၢအစူၢ်က့ၤနာ်က့ၤတၢ်ဘၣ်. ဒီးဆါဒၣ်ဒီးမံဒ်န့ၣ် ယကွၢ်အီၤတၢ်ဝဲအံၤန့ၣ်န့ၣ် တနံၤညါပှၤကညီအနံၣ်ထီၣ်သီ, ဒီးယကၤထီၣ်ပှၤကညီအဆ့ကၤ, ဘျီယမၤဂီၤထီၣ်ယနီၣ်ဖိ, ယတိၤထီၣ်ယမဲာ်တူၢ်, ဒီးယလီၢ်အဲၣ်သးကနး ယကၤထီၣ်ပှၤကညီဆ့ကၤလီၢ်အဲၣ်လီၢ်အဲၣ်ဖိတဘ့ၣ်, ဘျီယလဲၤယဘိၣ်တၢ် ယဘိၣ်ပအံဘိၣ်, ဒီးယဘိၣ်ပအံဘိၣ်န့ၣ် ယဘိၣ်အီၤလၢ ပဲတခါ ဒီးယဘိၣ်အီၤလၢတၢ်ညၣ်တခါ ယလဲၤစိာ်န့ၢ်အဝဲသ့ၣ်ကိၢ်ကိၢ်သိးသွဲဖိ, ယလဲၤဟးဒီးအီၤဝဲတဲ ဟဲ, ဟဲကွၢ်ယၤ, ဟဲဒ်န့ၣ် အမိၢ်အယါဆီန့ၣ် ဟဲအမိၢ်အတၢ်ဆီဒၣ်ဝဲ, ဘျီ ယဖိမုၣ်တဂၤန့ၣ် တဲ အဲၣ်ဒၣ်ဥစၢ်လံ အဲၣ်ဒၣ်ပြီၣ်ပာ်စၢ်လံ, ဟး, ဟးဒၣ်, ဟး sorry ဘဲ, ဘျီတၢ်ကဒီးထီၣ်တဲ, ဘၣ်မ့ၢ်ဖု, ဟဲအမိၢ်, ဆိကမိၣ်သးယၤလၢ အမိၢ် sorry ဘဲနီၤ, ဥစၢ်လိၣ်ထံၣ်နၤ, အိၣ် ဈေးသည်မ လိၣ်ထံၣ်နၤ, ဆိကမိၣ်သး ဈေးသည်မ, ဒ်သိးပသးပူၤန့ၣ် ထီဘိထီဘိန့ၣ်မ့ၢ်တၢ်လၢပတဲဒၣ်ထီဘိလီၤ, မူခိၣ်ဘီမုၢ်န့ၣ် professor တအိၣ်ဘၣ် ပဒ်သိးသိးခဲလၢာ်လီၤ, ပဒ်သိးသိးခဲလၢာ်လီၤ. အဃိသတးန့ၣ်ဒီး တၢ်မၤလၢပဂံၢ်မၤအီၤ, ပမဲာ်ချံဖိအိၣ်, ပနၢ်ဖိအိၣ်, ပမ့ၢ်ထံၣ် ပမ့ၢ်နၢ်ဟူ ပကဘၣ်မၤလီၤ. အဝဲန့ၣ်န့ၣ် ယအိၣ်ဒီးယဖံန့ၣ် ယဖံသိၣ်လိယၤဒ်လဲၣ် ပီပီဧၢ, နမ့ၢ်ဟးလၢကျဲန့ၣ် နမ့ၢ်ထံၣ်ဝဲဒၣ်နီၣ်က့အိၣ်လၢကျဲန့ၣ် ထၢထီၣ်အီၤ, ဒီးစူးကွံာ်အီၤလၢတၢ်ကပၤ, လၢနသးပူၤန့ၣ် ဘါထုကဖၣ်တၢ်, ဒီးတဲဒ်လဲၣ်န့ၣ် ခီဖျိလၢယမၤဝံၤ တၢ်ဆူၣ်တၢ်မဲလၢအိၣ်လၢကျဲလၢကမၤတံာ်တာ်ပှၤအဃိသတး, မ်ယကျဲန့ၣ်န့ၣ် ယကလဲၤခီဖျိဘၣ် တၢ်ကီတၢ်ခဲတက့ၢ်. ဘါထုကဖၣ် ယမၤဒ်န့ၣ်လီၤ. လၢပကၠိ MIT န့ၣ် ပှၤကွဲးဃာ် ကွမ်းတံတွေးထွေးရင် ဒဏ်ငွေ ဖဲန့ၣ်အခါန့ၣ်န့ၣ် 1000, လီၢ်ခံဝဲန့ၣ် တိုးဂ့ၤ 5000, အခဲအံၤ တိုးဂ့ၤ 10000, ဘၣ်အၢမး, ယကွၢ်ဘၣ်အၢဒီး မတၤထူၣ်ပှဲၤထူၣ်ပှဲၤန့ၣ် သ့ၣ်သ့ၣ်ညါလီၤတံၢ်ဒုးကမ့ၢ်ယၤ ပှၤကညီရှဲလီၤ. တၢ်ပှၤကညီန့ၣ် အဝဲအီၤသဘံၣ်လၢ်နီၤ, ပှၤကညီန့ၣ်အီၤသဘံၣ်လၢ်ဆူၣ်တဘီန့ၣ် တဝီန့ၣ်န့ၣ် တဝီန့ၣ်န့ၣ် ယတဲ အန့ၣ်ယဖိမုၣ်ရှဲတနံၤညါအံၤန့ၣ် အဝဲနဘၣ်မၤပျၢ်အီၤမး အဝဲသ့ၣ်လဲၤတမၤဘၣ်. ဘျီယတဲအီၤ ဟဲစိာ်တၢ်ကံးညာ်, အဝဲအံၤန့ၣ် တၢ်အဘူးအလဲတအိၣ်ဘၣ် ဟဲစိာ်တၢ်ကံးညာ်, ဟဲစိာ်ထံဘူ ထံတဘိ, ဒီးပစိာ်တၢ်ကံးညာ်တဂၤတဘ့ၣ် ပလဲၤ ပမၤဘၣ်စိာ်အီၤ ပထွါဝံၤအီၤ, ထွါထွါထွါဖဲန့ၣ်ဝဲန့ၣ် ပှၤကညီ, ပှၤကညီမး ကယံာ်မး, ပှၤကညီကလုာ်ဟဲထီၣ်ဖဲန့ၣ် ဃီခံဂၤသၢဂၤ အဲ သရၣ်မုၣ်, ဟဲ သရၣ်မုၣ်န့ၣ် မၤတၢ်ဝံၤဘၣ်မလဲၣ်. ယတဲဒီး ပကွၢ်တလီၤအဲၣ်တလီၤကွံဘၣ်မး ဒီးကၠိဒီးလံာ်စီဆှံကၠိဒီး လီၤဂ့ၤဒီတဖျၢၣ်ဒီး ပှၤထူၣ်ပှဲၤဒၣ်ဒီး ပှၤကွဲးဃာ်ဒီး ပှၤတဆှဲန့ၣ်န့ၣ် အမဲာ်ချံအိၣ်ဘၣ် လံာ်စီဆှံတဲဝဲဒၣ် နမဲာ်ချံအိၣ်ဘၣ်စၢ် နမဲာ်တထံၣ်တၢ်ဘၣ်န့ၣ် အိၣ်အီၤလီၤ. အဃိသတးပဟဲထွါဝံၤ အဘျီ အဝဲ ယတပာ်သူၣ်ပာ်သးဘၣ် အဝဲဟဲဟံးဝဲဒၣ်ယ elective အ class မး သရၣ်မုၣ်ဒီး သးဘၣ်ဃ့ပျၢ်သးတၢ်ကမၣ် ယတဲဘၣ်မလဲၣ်, ပှၤထူၣ်ပှဲၤတၢ်အကျါန့ၣ် သးပာ် လၢယ class ပူၤန့ၣ် ပှၤထူၣ်ပှဲၤတၢ်အကျါ သးပာ်သရၣ်မုၣ်လဲၤထွါဝံၤအ့ၣ် သးမဲာ်ဆှးပသ့လီၤ. ဘၣ်ဆၣ်သးအၢၣ်လီၤ. ဆူမဲာ်ညါဆူမဲာ်ညါန့ၣ် သးတမၤလၢတၢ်မၤဒ်အံၤနီတဘျီလၢၤဘၣ်, သးတထူၣ်ပှဲၤဘၣ်အၢတၢ်လၢၤဘၣ်. တဘျီတခီၣ်န့ၣ် ပမၤ volunteer န့ၣ် ပျီၣ်ဒိၣ်မး, မုာ်ဒိၣ်မး, ဒီးတၢ်ဘူၣ်လည်းတအိၣ်ဘၣ်. ဒီးပှၤဆိကမိၣ်သးလၢတၢ်လီၤနံၣ်လီၤကျံၤအတၢ်မၤ ဘၣ်ဆၣ်တမ့ၢ်တၢ်လီၤနံၣ်လီၤကျံၤတၢ်မၤ, ပမၤဂ့ၤတၢ်အဃိသတးန့ၣ် ဒ်သိးမ့ၢ်ကပတဲလီၤ ပဒုးလဲလိာ်ကွံာ်ပှၤသးသ့စ့ၢ်ကီးန့ၣ်လီၤ. ဒီးအဝဲအံၤန့ၣ်န့ၣ် မဟါကဒုး အဝဲအံၤဒုးပလဲၤလၢ န့ၣ်မ့ၢ် ကယန်း ချစ်မေတ္တာ ချစ်မေတ္တာ တခါန့ၣ် တခါန့ၣ် မိဘမဲ့အကျိုး ပေါ့နော်, ဒီးပလဲၤမၤန့ၢ်အီၤ Christmas, ပလဲၤမၤန့ၢ်အီၤ Christmas ဒီးအဝဲသ့ၣ်တဖၣ်သူၣ်ဖှံသးညီ သူၣ်ခုသးခု volunteer လီၤ. ဒီးတၢ်ကိၢ်ဖံလံ ဒီးမဟါကထံဒိၣ်ဘီန့ၣ် အဝဲသ့ၣ်ထံဒိၣ်တုၤလၢအတၢ်ဖီခိၣ်ဘီ တၢ်လီၤထွံခဲလၢာ်လီၤ. တဘျီတခီၣ်န့ၣ် တၢ်အိၣ်ကီကပၤကီကပၤမ့ၢ် အဃိသတးတုၤမ့ၢ်ပမ့ၢ်နၢ်ဟူပမ့ၢ်ထံၣ်ဒီး ဖဲတၢ်လိၣ်န့ၣ် ပကဘၣ်မၤ volunteer လီၤ. တမ့ၢ်တၢ်မၢဆူၣ်ဘၣ် ပေါ့နော်. အဃိသတးန့ၣ် တၢ်ဘျုးဖးဒိၣ်ကိးဂၤဒဲး, ဒီးမ်ယွၤဆိၣ်ဂ့ၤဆိၣ်ဝါ ပဝဲကိးဂၤဒဲးဆူညါ, ဒီးယဆၢဂ့ၤဆၢဝါဘၣ်ပဝဲကိးဂၤဒဲး ဒီးဆၢမုၢ်လၢ်လၢ ပဝဲကိးဂၤဒဲးန့ၣ် ပကမ့ၢ်ပှၤသ့ၣ်တဖၣ်လၢ အမၤဝဲဒၣ် volunteer အတၢ်မၤ, ဒီး လၢပဃိန့ၣ် ယွၤအမံၤကဘၣ်တၢ်စံးထီၣ်ပတြၢၤတၢ်မၤလၤကပီၤလီၤ. ကဲ ဟုတ်ပြီ. တၢ်သံကွၢ်အိၣ်ဧါ, တၢ်ကတိၤသကိးအိၣ်ဧါ, ဒီးပကဘၣ်ဘူၣ်မဲဒံး, တၢ်ကၢၣ်သးလံဧါ. တၢ်သံကွၢ်မ့ၢ်အိၣ်သံကွၢ်သ့နီၤ. ပမၤဂ့ၤတၢ်ဒုးဝဲ ပမ့ၢ်ပတဘၣ်တ့ဘၣ် ဘၣ်ဆၣ်န့ၣ် sharing ဒုး, ဒ်သိးတဘျီတခီၣ်ပဟ့ၣ်တၢ်အဒိဖိ sharing ဖိဒုး, နမ့ၢ်ဟးတ့ဒုးန့ၣ် ပှၤဒိးန့ၢ်တၢ်တဂၤမဲာ်ဆှးန့ၣ်, မ့ၢ် ပှၤကသ့ၣ်ညါက့ၤအီၤမဲာ်ဆှးအီၤနီၤ. ပမ့ၢ်အဲၣ်ဒိး sharing က့ၤဒီးမးန့ၣ် ပတယၢၤထီၣ်အမံၤဘၣ်မ့ၢ်နီၤ. ဒ်သိးပမၤ research မ့ၢ် သုတေသန န့ၣ် ပဟးသံကွၢ်ဝဲဒီးအဒိန့ၣ် ပသံကွၢ်ဝဲန့ၣ် ပတထၢနုာ်က့ၤအမံၤဘၣ်. ဘၣ်မနုၤလဲၣ်ဒီး ပှၤတဂၤဂၤန့ၣ် အဝဲအိၣ်ဝဲဒၣ်ဒီး dignity ပေါ့နော်, အတၢ်ဒၣ်ဝဲဒ်န့ၣ်အဃိသတးန့ၣ်ဒီး ပတမၤဘၣ်ဒိအဝဲသ့ၣ် ဒီးပဟ့ၣ်တၢ်အဒိဖိသ့ပေါ့နော်. မ့ၢ် ကဲတၢ်ကတိၤသကိး မ့ၢ် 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 အဃိသတးန့ၣ် မ့ၢ် တဲ သရၣ်တဲ ဟုတ်ကဲ့ ခုနက ဆရာမရဲ့အဖွား ဆရာမကိုပြောသလိုပေါ့ ဖယ်လိုက် ပြီးရင်ဆုတောင်းပါနော်။ ဒါက ကိုယ်သွားမယ့်နောက်ဘဝသက်တာလမ်းမှာလည်း ဒီလိုမျိုးမရှိဖို့ဆို ဒီဟာလေးတွေပေါ့နော်။ ဒါဆိုတော့ ကျွန်တော်လူငယ်တွေအတွက် အော် ကိုယ်လုပ်လိုက်တဲ့အရာက ဘုရားနဲ့စကားပြောဖို့လည်း အကြောင်းအရာဖြစ်လာတယ်ဆိုတဲ့အရာပေါ့နော်။ ဆိုတော့ အဓိကပြောချင်တာတော့ ဆရာမကိုကျေးဇူးတင်တယ်။ အခုလည်း ကျွန်တော်လည်းပဲ အဲ့လိုမျိုးလေးတွေလုပ်နေပေါ့နော်။ ခုနဆရာလည်း ဒီမှာရှေ့မှာမေးခွန်းမေးသွားတယ်။ အဲ့လိုလုပ်တာ ပြောဖို့လိုသလားပေါ့ဆိုတော့ ကျွန်တော်နေကြတော့ ဆရာကိုဖြေတာမဟုတ်ပါဘူးနော်။ ကျွန်တော်ကတွေးမိတာ ဘာလဲဆိုတော့ တခါတခါကျလို့ရှိရင် တချို့တွေကလုပ်ချင်တယ်။ ဒါပေမဲ့ ဒီဟာလုပ်လို့သင့်တော်လား မသင့်တော်လားဆိုတော့ သူတို့တွေဝေနေတဲ့အချိန်တွေရှိတယ်။ တယောက်ကဦးဆောင်ပြီးစလုပ်လိုက်မှပဲ အော် ဒါငါတို့လည်းလုပ်လို့ရတယ်ဆိုတဲ့ အသိအမြင်ပေါ့။ အဲ့ဒါကြောင့် ဘယ်လိုမှသိနိုင်လဲဆို ကျွန်တော်တို့ပြောလိုက်မှ ဒါမှမဟုတ် ကျွန်တော်တို့ပြလိုက်မှ သူတို့က တချို့ကအဲ့လိုမြင်သွားတာရှိတယ်။ တချို့ကကျတော့ လုပ်ချင်တယ်။ ဒါပေမဲ့ ဘယ်သူမှလည်းမလုပ်သေးဘူး ရှိရလေ။ တစ်ယောက်လုပ်လိုက်မှ ဝုန်းဆိုပြီး ထလုပ်တာမျိုးပေါ့နော်။ ဆိုတော့ ကျွန်တော်အနေနဲ့ကတော့ ကျွန်တော်လုပ်ဆောင်တဲ့အရာလေးတွေကို ပြောပြသင့်တဲ့နေရာ ပြောပြလို့တဲ့နေရာမှာ ပြောပြလိုက်တဲ့အခါကျလို့ရှိရင် အားလုံးက သိသွားပြီးတော့ အော် ဒါတွေ ငါတို့အတူလုပ်ဆောင်လို့ရတယ်ပေါ့နော်။ ဆိုတော့ ဒီဆရာမ ဒီနေ့ပြောသွားတဲ့အထဲမှာလည်း ဒီအရာတွေ လုပ်ဆောင်နေတာတွေ့တယ်၊ ပုံလေးတွေတွေ့တယ်ဆိုတော့ ဟာ ဒါငါလည်း နောက်ကျရင် ဒီလိုလုပ်လို့ရတာပဲဆိုတဲ့ အသိဝင်သွားတယ်ပေါ့နော်။ အဲ့တော့ ဆရာမကို ကျေးဇူးတင်ပါတယ်လို့။ ဟုတ်ကဲ့၊ ကျေးဇူးတင်ပါတယ်လို့။ ဒီထက်မကမဟုတ် ပိုပြီးတော့မြင်အောင်လေ။ ပြီးခဲ့တဲ့တစ်ခေါက် ဧည့်သည်များတော့ အမျိုးသမီးတွေ ပိုများတယ်။ အမျိုးသမီးတွေ ပိုများတော့ အမျိုးသမီးရဲ့ အသုံးအဆောင်ပစ္စည်းလေ၊ သူတို့ရဲ့ ပေါင်မုန့်တွေ သူတို့သုံးပြီးတော့ ရေချိုးခန်းထဲမှာ အဲ့လိုထားခဲ့တာလေ။ လိပ်ပြီးမထားခဲ့ဘူး။ အရောင်က သိတဲ့အတိုင်းပဲ ထားခဲ့တော့ နေ့တိုင်းဝင်တယ်လေနော်။ ကျမတို့က ရေချိုးခန်းက နှစ်လုံးလုပ်ထားတယ်။ အဲ့တော့ သူတို့သွားတော့ တတော်နေနေ အဲ့ဒါ ဖိုးခွါ အဲ့မှာရေချိုးနေတော့ ကျမလည်း အဲ့ဒီဘက်သွားမယ်ပေါ့နော်။ ရေချိုးခန်းထဲ ဒီဘက်ရေသွားချိုးမယ်၊ ဘယ်သူမှရေမချိုးဘူးတော့ သွားတော့ ဟာ အဲ့ဒါတွေတွေ့၊ အဲ့ဒါတွေတွေ့တော့ ကျမက ကျွတ်ကျွတ်အိတ်တစ်လုံးသွားယူတယ်နော်။ ဟိုဥစ္စာ မီးညှပ်လေ၊ မီးညှပ်လည်းယူတော့ ကောက်ပြီးတော့ ထည့်ပြီးတော့ သေချာထုတ်ထားပြီးတော့ ဟိုဥစ္စာ ဓာတ်ပုံတစ်ချက်ရိုက်လိုက်တယ်။ ဓာတ်ပုံရိုက်လိုက်ပြီးတော့ အမှိုက်ပုံးထဲသွားထည့်။ ညနေကျကျ ဆုတောင်းတဲ့အချိန်ပေါ့။ ဆုတောင်းတဲ့အချိန်တော့ အကုန်လုံးဝိုင်းကြပေါ့။ ကဲ နင်တို့ ဓာတ်ပုံတစ်ပုံပြမယ်နော်။ ဟိုဥစ္စာ မကောက်ခင်နဲ့ ဓာတ်ပုံရိုက်ထားတယ်လေနော်။ အဲ့တော့ ဒီမှာကြည့်၊ ဒီရေချိုးခန်းက ကျမတို့မသုံးဘူးနော်။ သမီးတို့အားလုံးက ဒီရေချိုးခန်းကိုသုံးတယ်။ ဒါ common use ဘုံသုံး၊ common use ဆိုတော့ ဒီဥစ္စာက ဘယ်သူထားခဲ့လဲ မသိဘူး။ နေ့တိုင်းသုံးတဲ့ဟာဖြစ်တယ်။ တယောက်မှမကောက်ကြတော့ ဆရာမက ကြည့်လို့အဆင်မပြေလို့ အနံ့တွေလည်းမကောင်းလို့ ဆရာမကောက်လိုက်တယ်။ အဲ့တော့ ကျမတို့ ပြည်သူ့နီတိ ကျမတို့ခေတ်တုန်းက သင်ရတယ်။ မည်သူမပြု မိမိမူနော်။ မလုပ်ဘူးလေ၊ တယောက်မှမလုပ်တော့ မည်သူမပြု မိမိမူ။ ဆရာမကောက်ပြီးတော့ ဆရာမစိတ်ထဲမှာ ဆုတောင်းတယ်။ ဒီလာမဲ့နော် လာမဲ့ဘဝအသက်တာမှာ ဒီလိုမျိုး ဘယ်သူမှမမြင်တဲ့ဟာကို လုပ်ရတဲ့အတွက်ကြောင့် ဘဝဟာဆိုရင် ဆိုးဆိုးရွားရွား ဒီလိုမျိုး မကြုံရပါဖို့ရန်အတွက် ဆုတောင်းပါတယ်နော်။ လုပ်တယ်။ ကျမသမီးတို့ မေးကြည့်ကြည့်။ ကျမက ဟိုဥစ္စာပေါ့နော်၊ ဒီ professor ဖြစ်ခြင်းဆိုတာ ဘုရားသခင်ရဲ့ ကျေးဇူးတော်သက်သက်ပဲ။ နာမည်ပဲရှိတယ်။ ဒါပေမဲ့ တကယ်လက်တွေ့လုပ်ရမယ့်ဟာ ပမာမတော့နော်။ ဟို ဒါဖြစ်ဒါမှနေ မျက်စိထဲမှာ အမြင်မတော်တဲ့ဟာပေါ့နော်။ အဲဒါကြောင့်မို့ အမြဲတမ်းဆုတောင်းတယ်လေ။ ကစၢ်ဧၢ ဟ့ၣ် ဟ့ၣ်ယၤသးလၢ တၢ်လၢယဂ့ၤမၤန့ၣ် ယကဘၣ်မၤ၊ တၢ်လၢယတဂ့ၤမၤန့ၣ်န့ၣ် ယသုတမၤတဂ့ၤ။ အဲ့တော့ ထါစံးထီၣ်ပတြၢၤ ဘယ်လိုပြောလဲ။ တၢ်ထုကဖၣ်ဟဲက့ၤလၢယသးနါပှၢ် ဆိုတာက ကိုယ်ဆုတောင်းတဲ့ အဲ့ဒီစကားလုံးတွေက ကိုယ့်ရဲ့အသိ လုပ်ရမယ်နော်။ အဲ့သူတို့မလုပ်ဘူး။ အဲ့တော့ သူတို့က နောက်ဆုံးကျတော့ သူတို့ရှက်တာပေါ့။ တယောက်နဲ့တယောက် သူတို့ပြန်ပြောတယ်၊ ဆရာမအားနာလိုက်တာ။ အဲ့ဒါက mood နော်၊ good mood အခြေအနေမှာရှိလို့။ Good mood ဆိုတာ အိပ်ရေးဝတယ်၊ ပျော်တယ်၊ ဟိုတစ်ခါတော့ လာသင်တယ်နော်၊ အိပ်ရေးဝဝအိပ်ရမယ်၊ ဟိုဥစ္စာ exercise လုပ်တယ်ပြော။ Good mood အချိန်မဟုတ်ဘူးဆိုရင် အမြဲတမ်းတွေ့တယ်လေ အဲ့လိုမျိုးနော်။ အဲ့တော့ good mood အချိန်မှာမဟုတ်ဘူးဆိုရင် လာခဲ့ လာခဲ့၊ နင်တို့တွေအကုန်လုံးလာခဲ့၊ ဟဲကြ၊ ငါနိုင်ငံခြားသွားတာ ငါ့ရှေ့စားပွဲမှာ အစားအစာအစုံရှိတယ်။ ငါပြန်လာတော့ ဒီအလုပ်ပြန်လာလုပ်ရတယ်။ လာ လာခဲ့ အကုန်။ ဟာ ထဲတော့ ကျောက်တစ်ခုကောက်။ အဲ့ဒါ good mood မရှိတဲ့အချိန်ပေါ့နော်။ မောတယ်လေနော်၊ ခရီးဝေးကပြန် ကောက်။ ငါလုပ်တယ်၊ ငါနင်တို့ပြောတယ်၊ နင်တို့က ဟိုဥစ္စာရှက်တယ်၊ ဘာဖြစ်လဲ ညာဖြစ်လဲ။ အဲ့ဒါ good mood အချိန်မဟုတ်တဲ့အချိန်မှာနော် လူလေနော်။ ကောက် ကောက်။ အဲ့တော့ ဟါခီလီၢ်န့ၣ် နမံသးဘါယွၤန့ၣ် ဘယ်လိုခံစားရလဲ။ ဆရာမဟိုးတစ်ခေါက်တုန်းက လုပ်ပြတဲ့ပုံစံနဲ့ အခုတစ်ခေါက်လုပ်ပြတဲ့ပုံစံနဲ့ ဘယ်လိုခံစားရလဲ။ အဲ့ဒါမေးတာသူတို့။ ဆိုတော့ ကိုယ်က ဟိုဥစ္စာပေါ့နော်၊ ကျမတို့ကျတော့ သင်ကြားရေးလုပ်တဲ့လူတွေလေ၊ ပညာရေးမှာ သင်ကြားရေးလုပ်တဲ့လူဆိုတော့ ကျမတို့က အခုနောက်ဆုံးမှာလေ သွားတက်တဲ့နောက်ဆုံး latest education system က သူက whole person education လို့ခေါ်တယ်။ အတန်းအောင်ဖို့သက်သက်မဟုတ် whole person education ဆိုတာ intellectual သူ ဒါကိုလေ့လာခြင်းအပြင် ဒါလုံးဝသူအသိပညာရရမယ်။ mental စိတ်ဓာတ်ရေးရာကောင်းရမယ်နော်။ ethical လူ့ကျင့်ဝတ် ခုနမည်သူမပြုမိမိမှု အဲ့ဒီစိတ်ဓာတ်ရရမယ်။ ပြီးတဲ့အခါ spiritual နော်သ အဲ့ဒါကျမတို့ကဒါတွေသွားလေ့လာတဲ့အခါမှာ ကိုကပညာရှင်တွေဖြစ်တဲ့ကိုလေ့လာပြီးတော့ကိုကိုယ်တိုင်လုပ်ရတယ်။ အဲကြောင့်ကျမအမြဲသုံးတယ်လေ ငါပြောသလိုနော် ငါပြောသလိုလုပ် ငါလုပ်သလိုမလုပ်နဲ့ဆိုတဲ့ခေါင်းဆောင်မျိုးမဖြစ်ဖို့ပေါ့နော်။ ကျမတို့ကိုယ်တိုင်ဝင်လုပ်တယ်။ ခီဖျိလၢပနုာ်လီၤမၤဒ်န့ၣ်အဃိသတးဒီး အဝဲသ့စ့ၢ်ကီးန့ၣ် သရၣ်မုၣ်တလိၣ်နမၤဘၣ် ပထမတစ်ခေါက်လုပ်ပြ လုပ်တယ် ပြတယ် သူတို့ကိုယ်သူတို့သိတယ်။ ဒုတိယတစ်ကြိမ်က သိပြီဆို တကယ်သိတဲ့လူက တကယ်လုပ်ရမှာလေ။ action လာရမှာလေ။ action မလာတော့လုပ်ခိုင်းတယ်။ အဲ့တော့ကိုကသင်ပေးရတယ်ပေါ့နော်။ ဆိုတော့ပမ့ၢ်ခိၣ်နၢ်ကြတော့န့ၣ် ပမ့ၢ်ပဘၣ်န့ၢ်ပဖိသ့ၣ်တဖၣ်ကျဲအါကြီးတော့မနော်။ ဟိုလုပ်ရင်းနဲ့လည်း မသိဘူးဆိုရင်လည်း သူတို့လုပ်အောင်ဘယ်လိုပြရမလဲဆိုတော့ နည်းတော့အမျိုးမျိုးရှိတာပေါ့နော်။ အဲ့လိုမျိုးလေးတွေတော့ရှိပါတယ်လို့။ ဒါကတော့ဘဝနေ့တိုင်းကြုံရတဲ့အတွေ့အကြုံတွေပေါ့နော်။ ကဲ တၢ်ဘျုးလီၤ လၢတၢ်သံကွၢ်အိၣ်ဒံးဧါ။ မ့ၢ် မ့ၢ်ဒၣ် မဟါကတနံၤ သရၣ်မုၣ်သိၣ်လိဒၣ် မ့ၢ်ပက့ၤမၤလိ ပက့ၤမၤထွဲပှၤဂၤလဲၣ်. ယဲယက့ၤမၤထွဲ ယက့ၤမၤထွဲစ့ၢ် မဟါကသရၣ်မုၣ်ကတိၤဒၣ် လဲၤဘၣ်ဒိလၢယသးတဘီလၢပဝဲဟံၣ်ခိၣ်သ့ၣ်တဖၣ်န့ၣ် ပကနၣ်ဝဲဒၣ်ပဖိမါစှၤမး တမ့ၢ် ယဲဂီၤခီ ယပၢၢ်လီၤတဂၤ ယစီၤဒၤမံလီၤ တုၤလၢဟါခီလီၤ ဘျီယဲက့ၤဘျီဘျီ ယဖိမံမါမံ အဃိန့ၣ် ယဆိအီၤ သရၣ်မုၣ်တဲဝဲဒၣ် နံၣ်သီလါသီသုဘၣ်က့ၤ ဟ့ၣ်အါထီၣ်တၢ်ဆၢကတီၢ်ဘျီန့ၣ် မဟါကပဒုၣ်တၢ်ဝံၤဟးထီၣ်ဘျီန့ၣ် ယွၤက့ၤအီၤမ့ၢ်ဒီးယမါ တၢ်နဟးထီၣ်နဘၢသးဝံၣ်ဖးဒိၣ်အံၤန့ၣ် မ့ၢ်တအါမးအီၣ်တသီ အီၣ်ပာ်စၢၤ နဘၢသးဝံၣ်ဘၣ် သးမၤဒ်သးမၤ လီၤခီ မၤလဲၣ်လဲၣ်ပျဲၢ် လဲၤပၠးဖိသၣ်ဒီး တဲက့ၤလၢနီတဘျီလံ နဘၢသးဝံၣ်အီၣ်မ့ၤလၢကဝံၤလဲၣ်လီၤစ့ၢ် တၢ်ဖၠါအကီၣ်ထဲဖီၣ်ဝဲဒၣ် သရၣ်မုၣ်အတၢ်သိၣ်လိ အိၣ်ဒံးလီၤလၢတၢ်ဆိကမိၣ်ပူၤလၢဖီၣ်တန့ၢ်ဒံး အဃိန့ၣ် အအံၤတခါဒ်မုၢ်မၤက့ၤတၢ်တခါ ခံခါတခါ ပဝဲ ပှၤတနီၤနီၤဒ် မ့ၢ်အနှလုံးသားနူးညံ့ပျော့ပျောင်းအဃိသတးဟီ ပဝဲပှၤ ယၤပှၤလၢအအဲၣ်ထွံၣ်န့ၣ် ပကွၢ်ထွံၣ်ဒီးတလိၣ် ထွံၣ်ကစၢ် ထွံၣ်ကစၢ် ပတတဲဘၣ် နံၣ်သီလါသီ ပတကတိၤတၢ်ကတိၤလၢပတအဲၣ်ဒိးကတိၤလၢၤ အဘျီန့ၣ် ယကွၢ်ကလုာ်ဂၤကျါ အါတက့ၢ် မုၢ်ကဘၣ်ဃးလၢ ဘၣ်ဃးလၢတၢ်မၤစၢၤလၢ ဖိမုၢ်ကသရၣ်မုၣ်တၢ်ပာ်ဃုာ်ဒီး ဆၣ်ဖိကီၢ်ဖိ မ့ၢ်ယလဲၤလၢသရၣ်ဒိၣ်ဆၣ်မူဟံၣ်န့ၣ် အသးပညီတဒုဘီၣ်ယုၢ်တၢ် အဘျီတဲသရၣ်န့ၣ် သးပညီဒုဘီၣ်တအ့ကသံၣ် သရၣ်တဲသး သးကဘၣ်ဆှီန့ၢ်သးပညီအဝဲမး ဆိုတော့ ယဲ ခဲအံၤထံၣ် ပှၤမ့ၢ်ဘါယွၤ ပှၤမ့ၢ်ဘါယွၤ ယဲ တယုၢ်တၢ်ယုၢ်န့ၣ် ဘၣ်ဃးဒီးနီၢ်သးတဖၣ်အံၤ တဒုးကျဲၤကျီတၢ် ဘၣ်ဆၣ်ပှၤမ့ၢ်ဘါယွၤ မ့ၢ်ဟဲ ပှၤမ့ၢ်ကိးထွံၣ်လၢပှၤကပၤဒီး ပှၤမ့ၢ်ပာ်လၢတဘၣ်ယွၤန့ၣ် တၢ်အၢထီၣ်ယၤတဘျီဃီလီၤ. ဘၣ်မနုၤလဲၣ် မ့ၢ်အံၤဘၣ်ဖိသၣ်မး ဝံၤလီၤန့ၣ် အန့ၣ်တကတၢၢ်နီတဘျီလၢၤ. အဃိန့ၣ် ပှၤမ့ၢ်ဘါယွၤ ပှၤမ့ၢ်ဘါယွၤဟံၣ်အကစၢ်အဘျီ နအါနၤ နအလူၤမီထွံၣ်အီၤ နမၤကွံာ် နမၤနံၤအကစၢ်တမျိုး နမၤကွံာ်အီၤဒီးထွံၣ်တမျိုး. အဃိန့ၣ် ယဆိကမိၣ်တၢ်ကမၤဃာ်လၢတၢ်မဲာ်ညါန့ၣ် တၢ်မၤထွံၣ်ဒီး cross လီၤ. နာ်က့ယကွၢ်ဝဲအထွံၣ်တဂီၢ်လၢအဲၣ်အကစၢ်နၤဧၢ ထီၣ်တုၤလၢစ့ၢ်ဖီကိးဘျီန့ၣ် အဃိန့ၣ် ပမၤဒ်လဲၣ်လိာ်ဝံၤဒဲး ပမ့ၢ်က့ၤနုာ်လၢပစီတံသီကျဲမ့ၢ်န့ၣ် ပယီၤမုၢ်ကျါန့ၣ် ဒီအီၣ်ဝဲဒၣ်ထွံၣ်တဂီၢ်စးဒီး နၤခီနၤလူၤတချုးနၤန့ၣ် အဃိမ့ၢ် ဝဲဝဲန့ၣ်ထွံၣ်အီၤန့ၣ် ပသ့ၣ်ညါလီၤ တမ့ၢ်အီၣ်ငဲဖၠါဟါမၢ်တဟါမၢ်အဃိ ဝဲပသ့ၣ်ညါလီၤထဲန့ၣ်အဆ့လီၤအဃိန့ၣ် မ့ၢ် မ့မ့ၢ်ထံဂၤကီၢ်ဒ်မ့ၢ်မီၢ်န့ၣ် နၢ်ကၠိထွံၣ်အံၤဒ်ဝဲဟ့ၣ်မီၢ်နၤလါလဲဂ့ၤမီၢ်မ့ၢ်မီၢ်န့ၣ် ဝဲပတၢ်ဖံခါအိၣ်လၢဒီးစးတခါပျၢ်လီၤအဃိန့ၣ် လၢဘၣ်ဃးဒီးစည်းကမ်းထိန်းသိမ်းရေးပိုင်းမး လၢပှၤလၢအဲၣ်ဝဲဒၣ်ထွံၣ်သ့ၣ်တဖၣ် ဒီးပှၤလၢ အဝဲသ့ၣ် အဲၣ်ဝဲဒၣ်ဆၣ်ဖိကီၢ်ဖိဒ်သိးသးမံညီ အဝဲသးမံညီပသ့ၣ်ညါပဖိတကိးထီၣ်တခါမ့ၢ် ဒီးအီၣ်သးမံညီနဖိတကိးထီၣ်မ့ၢ် ယဲသရၣ်ဒိၣ်ကဲဘျုးမံပှၤဘုၣ်အီၣ်ဝဲဒၣ်သးမံညီ တဲဒၣ် သရၣ်နမ့ၢ်တနာ်အီၣ်ဝဲနီၢ်နဖိတကိးထီၣ်မ့ၢ် ယလဲၤဘျီပာ်ယသးမံညီကိၢ်သးဃံတဖျၢၣ် ယအီၣ် ယဟဲက့ၤလၢအိၣ်ဆ့ဝးဒီး တုၤလၢအ့စ့ၣ် ကါတမၤတဃံယၤပှ့ၤ, မ့ၢ်ယအီၣ်သးမညီခိၣ်သးတဲတဘၣ်, အဃိစ့ၣ်ဖဲန့ၣ် ယနာ်လီၤသးမညီန့ၣ် ဝဲအဖိတကိးကထီၣ်စဲကဲ ယအီၣ်သးမညီလဲၤတဘျုးဒုးအဃိသရၣ်မုၣ် လူၤသးမညီလီၤ. ဝဲကွၢ်အသးဒီးသရၣ်ကျိာ်ဝဲဝါလံ ပလါတမျိုး ရှင်းလင်းရေးအဖွဲ့ အဃိန့ၣ် လီၤလီၤန့ၣ် ဝဲပတၢ်န့ၣ်မ့ၢ်လိၤခီတလိၤ ဒီးတမ့ၢ်လံပအဲၣ်ဒိး against မတၤမၤဘၣ်. နာ်က့တဘျီလီၤလံပအဲၣ်တၢ်ဒ်မ့ၢ် မ့မ့ၢ်ပှၤကညီလီၤဒီးဘၣ်ကီသၢ မၤကလၢစၢ်ဖိကိာ်ဖိတနီၤ နဟဲကီၢ်တလဲတၢ်ဘါဆိလီၤ ဖိသၣ်န့ၣ် ပျံၤထွံၣ်အီၤတနီၤ. အဃိန့ၣ်တၢ်တခါန့ၣ်န့ၣ် သရၣ်မုၣ်ဒ်သိး ဒ်သိး ပှၤလၢအဲၣ်ထွံၣ်လၢကစ့ၣ်နး, ပဝဲလၢပကွၢ်ထွံၣ်တလိၤလၢပကစ့ၣ်နး, အန့ၣ်ပဘၣ်မၤဒ်လဲၣ်. တၢ်ခါန့ၣ် ယံာ်ဒီးကအါထီၣ်လီၤ. တၢ်နိုင်ငံ ပကီၢ်ပယီၤလဲၤကွၢ်လၢ နိုင်ငံခြား န့ၣ် နိုင်ငံခြား ဝဲထွံၣ်အီၤမၤသးသးယၤယၤဖိမး ဝဲဒ်အံၤစါလၢအယံၤ နတၢ်ဟဲကိးတၢ်ဘၣ်ဝံၤဒီးထွံၣ်တဒုဒုဘူးနဲသိးပဝဲန့ၣ်, အဃိဒီး တၢ်ခါန့ၣ် ပကြၢးမၤဒ်လဲၣ် တၢ်ခါတၢ်ဟ့ၣ်ကူၣ်ဃီပှၤစ့ၢ်ကီး မ့မ့ၢ် ပှၤမ့ၢ်ထွံၣ်အီၤ ပှၤမ့ၢ်ကီၢ်ထွံၣ်အီၤန့ၣ် မ့ၢ်ပဘၣ်တဲအီၤဒ်လဲၣ်, ပဘၣ်ကၠီၣ်ဃာ်ပသးတၢ်ကတိၤဖိတၢ်ဖိဒ်လဲၣ်. ဘျီတခါန့ၣ် နကမီဟးဒီး နအါနၤကစၢ်လီၤ. နလဲၤမီဒီး နတမီဒီးကယၤဒီးဖိသၣ်ဘၣ်. အဃိတၢ်ဖိတခါအံၤထံၣ်လၢအန့ၣ် clash တခါလၢယံာ်ဒီး ယပစဲစးယံာ်ဒီးကပျဲထီၣ်မး. အဃိသရၣ်မုၣ်န့ၣ် မ့ၢ်ကဲဒီးဟ့ၣ်ကူၣ်ပှၤဒ်လဲၣ်. အဝဲကီဒိၣ်မးနီၤ. ဒ်သိးမ့ၢ်ကပသရၣ်ဒိၣ်တဲလီၤ မ့မ့ၢ်ထံဂၤကီၢ်ဂၤန့ၣ် အဝဲသ့ၣ်ထွံၣ်ဆၢန့ၣ် ပှၤဆဲးန့ၢ်အီၤကသံၣ်ဖီၣ်မး. ဒ်သိးမ့ၢ်အ့ၣ်ပှၤဆိုရင် သုတကဲထီၣ်တၢ်ကီတၢ်ခဲတဂ့ၤ, ဒီးအဝဲသ့ၣ် ထွံၣ်အကလုၢ်လၢအဝဲသ့ၣ်ဘူၣ်ဝဲတဆၢန့ၣ် တအံၣ်ပှၤဘၣ်. ဒီးထွံၣ်ကလုၢ်လၢအဝဲသ့ၣ်အ့ၣ်ဝဲတဆၢန့ၣ်န့ၣ် အိၣ်ဒီး discipline မ့ၢ်နီၤ, အစည်းကမ်း. အဝဲန့ၣ်အီၤန့ၣ် ပှၤပထံၣ်လၢ ပှၤလဲၤစိာ်ကၢ်ဒီးအိၣ်ဂၢၢ်ဒ်န့ၣ်လီၤ. မ့ၢ်ဒ်သိး ဝဲပထံပကီၢ်န့ၣ် ထွံၣ်န့ၣ် မတၤမးတဆဲးန့ၢ်အီၤကသံၣ်ဖီၣ်ဘၣ်. စီၤန့ၣ် ပကဘၣ်ဆိကမိၣ်က့ၤလၢ ပှၤအဂၤအဂီၢ်မ့ၢ်နီၤ, ထွံၣ်ကစၢ်သ့ၣ်တဖၣ်ဘၣ်ဆိကမိၣ်လၢပှၤအဂၤအဂီၢ်. မ့ၢ်ဒ်သိးယၤန့ၣ်န့ၣ် ထွံၣ်လီၤအဲၣ်ဂ့ၤ တလီၤအဲၣ်ဂ့ၤ အံၣ်တၢ်ဂ့ၤ တအံၣ်တၢ်ဂ့ၤ ယပျံၤ. ဘၣ်မနုၤယအိၣ်ဒီး trauma လၢထွံၣ်မး, ထွံၣ်ဖးဒိၣ်ဒိၣ်ကံလူၤယၤမး, ထွံၣ်ဖးဒိၣ်ဒိၣ်ကံလူၤယၤမး, ယဃ့ၢ်ဘျီတၢ်ထွံၣ်အီၤလူၤနၤ ခံဘီသၢဘီဒီးတူၢ်လီၤမး, ဖးဒိၣ်ဒိၣ်ကံခါန့ၣ်. ဘျီယဆ့ၣ်နီၤသးန့ၣ်လီၤ, ယဃ့ၢ်တကဲလၢၤဘၣ် ယဆ့ၣ်နီၤထွံၣ်တဒုန့ၣ် ပျံၤကွံာ်ယၤ ယခိၣ်ဝဲဘၣ်ကၠီဝဲ, အဝဲက့ၤခိၣ်ဝဲ ယဃၣ်က့ၤယသးလၢအအိၣ်တခီ, အဝဲကွၢ်ယၤဒ်န့ၣ်ဒီး မၤဃူအမဲာ်လီၤ, မၤဒ်န့ၣ်ဘၣ်. ယခီလီၤလၢကျဲခိၣ်န့ၣ် မတၤကဟဲလဲၣ်, မတၤကဟဲလဲၣ်, ယခီလံ ဆ့ၣ်နီၤဒ်န့ၣ် အဝဲတအံၣ်ယၤဘၣ်. ကွၢ်ယၤလီၤ ယမ့ၢ်ဆၢထၢၣ်ဒုးဂၤကအံၣ်လီၤ. ဘျီယပျံၤထွံၣ်စးထီၣ်ဖဲန့ၣ် ယပျံၤမး ယပျံၤလီၤထွံၣ်, အခဲအံၤလီၤ ဂ့ၤဂ့ၤတဂ့ၤဂ့ၤ လီၤအဲၣ်ဂ့ၤတလီၤအဲၣ်ဂ့ၤ ယပျံၤအါကံလီၤ. ပှၤမ့ၢ်တဲသရၣ်မုၣ်ဟဲအီၤတအံၣ်ဘၣ်န့ၣ် ယတမၤဘၣ်, နမ့ၢ်တဆၢဃာ်နထွံၣ်ယတလဲၤဘၣ်, ယပျံၤမးယပျံၤလီၤ. ပှၤမ့ၢ်တဲထွံၣ်ဖိလီၤအဲၣ်လံန့ၣ် ယလဲၤမၤကွၢ်ဒၣ်လီၤ တစဲးဖိလီၤ ယပျံၤအီၤ. ဒီးအဝဲပကီၢ်ပယီၤန့ၣ်န့ၣ် တနီၤနီၤဒုး ပှၤစှၤဂၤလီၤ ကဆဲးန့ၢ်ဝဲကသံၣ်ဖီၣ် ကာကွယ်ဆေး တို့ဘာတို့ ပေါ့နော်. ဘၣ်ဆၣ်အါတက့ၢ်န့ၣ်န့ၣ် ပှၤတဆဲးန့ၢ်ကသံၣ်ဖီၣ်, ပှၤတဆဲးကသံၣ်ဖီၣ်အသးန့ၣ်န့ၣ် ပဘၣ်ကွၢ်တၢ်လၢပှၤအါဂၤအဂီၢ် ပေါ့နော်. ဒ်သိး ယဲတဂၤယတၢ်ဆိကမိၣ်န့ၣ် ပဘၣ်ကွၢ်တၢ်လၢပှၤအါဂၤအဂီၢ်, ပှၤပျံၤထွံၣ်ကအိၣ်, ပထွံၣ်န့ၣ် အံၣ်ပှၤကစီဒီ, သ့ၣ်ညါပှၤကစီဒီ တအ့ၣ်တၢ်ဘၣ် ပသ့ၣ်ညါ, ဘၣ်ဆၣ်သနာ်က့န့ၣ် အဝဲအိၣ် dangerous ပေါ့နော်, ကဲထီၣ်ဝဲဒၣ်တၢ်ကီတၢ်ခဲလၢပှၤအါဂၤအဂီၢ်သ့, ဒီးတုၤမ့ၢ်ပဟဲဘါယွၤန့ၣ်န့ၣ်ဒုး ထွံၣ်ဒုးန့ၣ်သ့ၣ်ညါတၢ်ခဲလၢာ်ဒၣ်ကယၢၢ်, တုၤမ့ၢ်ပဟီတရၤဒုးန့ၣ် တမ့ၢ်အီၤလၢကတိၤကသ့ၣ်ညါဝဲအီၤဘၣ်. အဃိသတးန့ၣ်န့ၣ် လၢထွံၣ်ကဆ့ၣ်နီၤတဒုအဂီၢ်ဒုးန့ၣ် ပှၤကညီမ့ၢ်ဆ့ၣ်နီၤတဂၤဒီး ကနၣ်ဘၣ်ယွၤကလုၢ်ကထါဒ်သိး, အခီပညီန့ၣ်န့ၣ် ပတကြၢးဟဲကိးဘၣ်မ့ၢ်နီၤ ဒီးပထံလီၢ်ကီၢ်ပူၤတၢ်အိၣ်သးအဖီခိၣ်မ့ၢ်နီၤ ပ context, ပ context ဒုးန့ၣ် ဒ်န့ၣ်ဒုးပတဟဲကိးဘၣ်, ဒီးအဝဲသ့ၣ်ဒုးပဟီတရၤလၢတမ့ၢ်ကနၢ်ပၢၢ်ဝဲဘၣ်. အဃိသတးန့ၣ်ဒုးမ့ၢ်တဟဲကိးန့ၣ် ဂ့ၤဒၣ်တၢ်တက့ၢ်လီၤ. မ့ၢ်ဟဲကိးဘၣ်ဖုဒုးန့ၣ်န့ၣ် ဒ်သိးမ့ၢ်တဟဲကိးတသ့လၢ်ဆှုဒုးန့ၣ်န့ၣ် ဒ်သိးမ့ၢ်ကပသရၣ်ဒိၣ်တဲလီၤ, ပမ့ၢ်မၤဟါန့ၣ် အလီၢ်ဖိဒီးလဲၤပာ်န့ၢ်အီၤမီကိၣ်ဖိ လၢပှၤဘါယွၤအဆၢကတီၢ် ယဲတဂၤယတၢ်ဆိကမိၣ်မ့ၢ်နီၤ, ဘၣ်မနုၤလဲၣ်ဆိုတော့ ထွံၣ်န့ၣ်နၢ်ပၢၢ်တၢ်ဒၣ်ကယၢၢ်, အဝဲနၢ်ပၢၢ်တၢ်လၢပှၤသိၣ်လိအီၤတဆၢန့ၣ်လီၤ. ဒ်သိးပသိၣ်လိ ပမၤလိသကိးအပူၤကွံာ်န့ၣ် တၢ်ဘၣ်တ့ခဲလၢာ်ခဲဆ့ကျါန့ၣ် ပှၤပဲာ်ဖးနီၤဖးတၢ်ဂ့ၤတၢ်အၢသ့န့ၣ် မ့ၢ်ဒၣ်လီၤ ပှၤဟီၣ်ခိၣ်ဖိ ပှၤကူပှၤကညီလီၤ. ဒီးမ့မ့ၢ်လၢထွံၣ်အီၤန့ၣ် ဒ်ပှၤသိၣ်လိအီၤအတၢ်ဖိလီၤသ့ၣ်ညါဝဲလီၤ. ဒီးနကဟီတရါဒုးတနၢ်ပၢၢ်ဝဲဘၣ်. ဆိုတော့ ပမ့ၢ်ကွၢ်လၢတၢ်ဝဲန့ၣ်အဖီခိၣ်န့ၣ် ကွၢ်လၢပှၤအါဂၤအဂီၢ်ပေါ့နော်, ယအဲၣ်ထွံၣ်ဘၣ်ဆၣ်သနာ်က့န့ၣ် လၢပှၤအါဂၤအဂီၢ် ပှၤကိးဂၤဒဲးအဂီၢ်န့ၣ် ပှၤအိၣ်အါကံလီၤဆို ပှၤကိးဂၤဒဲးအဂီၢ်န့ၣ် အဆင်တပြေဘၣ်ဆိုတော့ ပှၤလၢထွံၣ်ကစၢ်ဒုးကြၢးနၢ်ပၢၢ်ဝဲတၢ်အိၣ်အသးပေါ့နော်, ယဲတဂၤအံၤတၢ်ထံၣ်န့ၣ်ဒ်န့ၣ်လီၤ. လၢပှၤဟဲဘါယွၤရှဲအဂီၢ်မး, မ့မ့ၢ်လၢအနံၣ်တဆၢဒုတဖြစ်ဘၣ်, မ့မ့ၢ်လၢအနံၣ်တဆၢဒုတဖြစ်ဘၣ်. ဒီးပမ့ၢ်လဲၤဖဲန့ၣ် ပထံၣ်မး ဟးဒီးအီၣ်ဆၣ်ဝဲ ယဲဒုးယပျံၤ ယဲထွံၣ်န့ၣ် ယပျံၤမးယပျံၤလီၤ. ယပျံၤဝဲ အဝဲ ပတြၢၤမးန့ၣ် အီၣ်ဟးဒီးအီၣ်ဝဲအဆၣ်ဒီး အဝဲ အတၢ်ထံၣ်အီၤန့ၣ် အိၣ်တမျိုးမးနီၤ, ဟးဒီးအီၣ်ဝဲအဆၣ်တကူၣ်သ့ၣ် အါဒၣ်တၢ်တက့ၢ်န့ၣ် ပှၤဟးဒီးအီၣ်ဆၣ်န့ၣ် မ့ၢ်ဝဲဒၣ်အန့ၣ်လီၤ, တမ့ၢ်ပှၤခရံာ်ဖိတၢ်ဘူၣ်တၢ်ဘါဘၣ်. ယသံကွၢ်မး ယသကိးမုၣ်ပၢ်တဂၤမး အဝဲလဲၤဒီးအီၣ်ဝဲဒီးထီဘိထီဘိဒီး ဒ်သိးမ့ၢ်ကယတဲလီၤ အဝဲလဲၤဒီးအီၣ်ဝဲဆူၣ်ပာ်ဝဲဒၣ် နောင်တဘဝမှာ လမ်းဘေးကခွေးမဖြစ်ဖို့ ဝဲဆူၣ်ပာ်ဝဲဒ်န့ၣ်မး လဲၤဒီးအီၣ်ဝဲဒၣ်ဒီး အတၢ်တအံၤအီၤဘၣ်. ဆိုတော့ ဒ်လဲၣ်ဂ့ၤဒီး တၢ်လၢဆၣ်ဖိကီၢ်ဖိန့ၣ် လၢအပူၤကွံာ်ပသ့ၣ်ညါဘၣ် တၢ်သူမး တၢ်သူလၢ အံးက့ၤအကစၢ်မး အံးဖီက့ၤအကစၢ် အကစၢ်သံမး ပနၢ်ဟူဘၣ်. ဂ့ၤထဲလဲၣ်ဂ့ၤလီၤ နသိၣ်လိအီၤထဲလဲၣ်ထဲလဲၣ် ဆၣ်ဖိကီၢ်ဖိအသးအိၣ် အသးမ့ၢ်အိၣ်ဒ်န့ၣ် မ့ၢ်လၢပဝဲသ့ၣ် ထံဖိကီၢ်ဖိသ့ၣ်တဖၣ် ပထံပကီၢ်န့ၣ်န့ၣ် တၢ်ဂံၢ်စၢ်ဘါစၢ်အိၣ်လၢ တၢ်ဒီသဒၢမးနီၤ တၢ်ကဒီသဒၢ ကဆဲးဃာ်ကသံၣ်ဖီၣ် ဒ်သိးစ့ယါသူတနုၢ်တဂ့ၤ ပကပျးအီၤကသံၣ်သရၣ်ထီဘိ တၢ်န့ၢ်အီၤန့ၣ်န့ၣ် တအိၣ်ဘၣ်အဃိသတးန့ၣ်ဒီး ပဘၣ်ကွၢ်တၢ်လၢပှၤအါဂၤအဂီၢ်မးနီၤ. မ့မ့ၢ်လၢ ထွံၣ်အိၣ်လၢကျဲတကျါဒုန့ၣ်န့ၣ် မ့ၢ်ဟဲနုာ်ဒီး ပကဘၣ်နီၣ်ကွံာ်အီၤလီၤ. ဘၣ်မနုၤလဲၣ် ကကဲထီၣ်တၢ်ကီတၢ်ခဲလၢပှၤအါဂၤအဂီၢ် ဟံၣ်အထွံၣ်အလီၤအဲၣ်စ့ၢ်ကီးန့ၣ် ပှၤလၢအပျံၤကအိၣ်လီၤ. အဃိသတးန့ၣ် ပဘၣ်ကွၢ်တၢ်လၢပှၤအါဂၤအဂီၢ်မးနီၤ. အဝဲန့ၣ် လၢဟးစူးကွံာ်တၢ်မညီတကျါန့ၣ် ဟုတ်ကဲ့ ရောက်တဲ့အခါမှာ ကျမတို့အရုပ်တွေအများကြီး international သုံးဖို့ဝယ်လာတယ်။ မူကြိုလေးလည်းဖွင့်ရော အဲ့ဒီအရုပ်တွေ 3 လနဲ့အကုန်ပျက်စီးကုန်ရော ထိုင်တဲ့လူကထိုင် ထူတဲ့လူကထူ လွှင့်ပစ်တဲ့လူကလွှင့်ပစ် ဆိုတော့ အခါတလေ ဒီဥစ္စာ foundation ပေါ့နော် တချို့က ကျမတို့ကလေးလုပ်ငန်းသာလုပ်ပေမဲ့ တကယ်မိဘတွေကလေ ဆရာမရဲ့ကလေးကို မရိုက်ပါနဲ့ သူ့အဖေက မျက်နှာလေးဇီးရွက်လောက်ပဲကျန်တယ် ကျမတို့ဆီပို့မယ်ဆို ရိုက် ဖောင်းဖောင်းဖောင်းနဲ့ရိုက်ပြီးတော့ ထားခဲ့ ဆိုတော့ ပြန်ကြည့်တဲ့အခါမှာ အမှိုက်မလွှတ်ရဘူးနော် ဒီ စကားပြောရင် ချိုချိုသာသာ သူတို့က အိမ်မှာလည်းအတူတူပဲ ကျောင်းမှာလည်းအတူတူပဲ သူတို့ဒီ volunteer လုပ်ဖို့စိတ်ဓာတ်က ပါလာပြီးသား မိဘရော ဒီဆရာမတွေရော ပါလာပြီးသားအတွက် အခက်အခဲမရှိဘူးပေါ့နော် ဒီမှာကျတော့ ဟို တာဝန်ယူမှု တာဝန်ခံမှုဆိုတာ မရှိကြဘူးလေ ဆိုတော့ ကျမထင်တာကတော့ တာဝန်ယူမှု တာဝန်ခံမှုက ဒီကလေးလေးတွေကနေစပြီးတော့ပဲ ပြောင်းလဲလို့ရမယ်လို့ ကျမထင်တယ် ကျန်တာက လုပ်လို့ရပေမဲ့ လူတိုင်းမှာ တာဝန်ယူမှု တာဝန်ခံမှုမရှိလို့ ဗမာပြည်မှာ ခွေးကိုက်လိုက်လို့ ငါ့ခွေးလို့ ဘယ်သူမှမပြောဘူး အဲ့လိုမျိုးရှိတယ်လေ ဆိုတော့ အဲ့ဒါမို့လို့ volunteer ကောင်းပါတယ်လို့ ဒါပေမဲ့ ဒါကြီးကို ပြောင်းလဲဖို့ကတော့ ကလေးသူငယ်တွေကနေပြီးတော့ စမှဖြစ်မယ်လို့ ကျမ ဟုတ်တယ် ဆရာမ ဟုတ်တယ် ပြန်ပြီးတော့ အကြံပြုတာပေါ့ ဟုတ်ကဲ့ ဟုတ်တယ် ဆရာမပြောတာမှန်တာပေါ့နော် ဟိုဥစ္စာ ကျမတို့နိုင်ငံရပ်ခြားမှာက ကျမတို့မြန်မာပြည်မှာကလေ အများစုပေါ့နော် ကလေးတွေကို သူကစားပြီးရင်လေ ကလေးကတစ်ခုခုစားပြီးဆို ဒီလိုပဲလွှင့်ပစ်တာလေ အဲ့တော့ ကျမတို့မိဘတွေက ကောက်ပေးတယ်လေ ကလေးတွေကို ကျမတို့က ကိုယ်စားတဲ့ဟာကို ဆရာမပြောသလို တာဝန်ယူမှု တာဝန်ခံမှုဆိုတာ ငယ်ငယ်လေးတည်းက သင်ပေးလို့ရတယ် ကိုယ်ပစ်လိုက်တဲ့အမှိုက်ကို တခါ ကိုယ်စားလိုက်တဲ့ဟာကို အမှိုက်မပစ်ဘဲနဲ့ တခါတည်းသွားလွှင့်ပစ်ဖို့လေ အဲ့ဒါ ကျမတို့အိမ်ကနေ စလုပ်ရမှာ အိမ်ကနေ စလုပ်ရမှာဖြစ်တယ် အဲ့ဒါ အင်မတန်မှ အရေးကြီးတယ်ပေါ့နော် ဆိုတော့ မိဘတွေက ကျမတို့က သားသမီးကို ချစ်လွန်းလို့ စည်းကမ်းပျက်တာလည်းပါတယ် ချစ်လွန်းလို့လေ လိုက်ကောက်ပေးတယ်လေ ဖဲအံၤန့ၣ် ဖးထၢန့ၣ်မး ပ ပဖိပလံၤရှဲမံအီၣ်တၢ်ဒီး ဘၣ်ထၢနံၣ်အီၤဝဲ ကလေးက တာဝန်ယူမှု တာဝန်ခံမှု မနားမလည် သူများ မ့ၢ် ဟုတ်တယ် အဲ့ဒါကြောင့်မို့လေ ဆိုတော့ အဲ့ဒါကို ကျမ သူများနိုင်ငံမှာ သူက ကလေးတွေက စားပြီး သွားပစ်တယ် အဲ့ဒါ ထူးတော့ထူးဆန်းတယ် အဲ့ဒါ သင်ပေးတာလေ ငယ်ငယ် အဲ့လိုမျိုး သင်ပေးထားတာ ဖြစ်တယ်ပေါ့နော် ဆိုတော့ ပသိၣ်လိန့ၢ်မး animal တိရစ္ဆာန်တွေတောင်မှ သူများသင်ပေးလို့ရတယ် လူဆို ပိုပြီးတော့သိတယ် သူတို့လုပ်ပြီးရင် ဟုတ်တယ် ဟုတ်တယ် အဲ့မှာစလာတယ် ဟုတ်တယ် ဟုတ်တယ် ပြီးတော့ အမှိုက်တွေ့ရင်လည်း သူတို့ ကောက်ခိုင်းဖို့လေနော် ဟိုပါ လူကြီးတွေက ခေါက်ရိုးကျိုးတာလေ အခဲအါတက့ၢ် အပိာ်ခွါယဲန့ၣ် အီၣ်တဘံၣ်လၢ်ဘၣ် အီၣ်တဘံၣ်လၢ်ဝံၤ တဘံၣ်လၢ်ဝံၤန့ၣ်န့ၣ်မ့ၢ် နဘၣ်ဟးထၢလီၤ လၢဟံၣ်ပှၤဟဲမၤတၢ် ပှၤတမှံၤယဲန့ၣ် နဘၣ်ထၢလီၤ ထၢ ဒါပေမဲ့ ခုနပြောသလိုပဲ ခီဖျိဟးထၢဒ်န့ၣ်အဃိသတး သူကတွေ့သွားတယ် တွေ့တော့ သူကမပစ်တော့ ဒါပေမဲ့ လုပ်တော့ တော်တော်လုပ်ရတယ် သူတို့တွေ့အောင်လည်း တခါတလေ သူတို့ရှေ့မှာ လိုက်ကောက်ရ အဲ့လိုမျိုးလေးတွေလည်း လုပ်ရတယ် သုံးရတာပေါ့နော် အော် ငါအစောကြီးထကောက်တာ သူတို့မတွေ့ဘူး ဒီဧည့်သည်တွေကနော် တၢ်ဧည့်သည်န့ၣ် အပိာ်မုၣ်တယံာ် အပိာ်ခွါအိၣ်တသ ငါ ဥစ္စာ ဒီလိုကောက်တာ ဥစ္စာ သူတို့မတွေ့ဘူး ဆိကမိၣ်ဝံၤဘၣ်မၤဒ်လဲၣ်ဆို ကွၢ်ခဲပစ့တခီ အဝဲသ့ၣ်မံအီၣ်မ့ၤအဆၢကတီၢ်မး ယကထၢဆိုဘၣ်န့ၣ် ယတဲဃာ်ယဖိမုၣ်ယဲန့ၣ် ပှၤအီၣ်မ့ၤအဆၢမး ပကလဲၤထၢတၢ်ယဲန့ၣ် မ့ၢ်အသးကထံၣ်လီၤဂ့ၤ အသးတစဲးဧါ အဝဲသ့ၣ်အီၣ်ဝဲတဘံၣ်လၢ်ဘၣ် ပှၤမၤန့ၣ် ကၠိကၠိအံၤဖိတဆၢန့ၣ် ဆူကွံာ်လီၤန့ၣ်န့ၣ်ဘၣ် အဘျီ ပှၤအီၣ်မ့ၤဆၢကတီၢ် ပဟးထၢန့ၣ် ဟးထၢဝဲ ဟးထၢအံၤန့ၣ် ယကိာ်ပူၤတဲဒ် ဟဲ ကၠိကၠိအံၤတဆၢမး အကံလီၤတၢ် ဖျါလီၤအဲၣ်ဒ်သိးဖီဖိလီၤ ထၢအီၤ ပထၢထၢထၢဒ်န့ၣ်ဘၣ် အန့ၣ် အဝဲသ့ၣ်ထံၣ်ယဲဘၣ် လီၢ်ခံတသီဘၣ် စှၤလီၤတစဲး တစဲးဘၣ် မရှိတော့ လၢပဟံၣ်မဲာ်ညါအန့ၣ်မး တဂၤတၢ်ဖိသၣ်ဖိတၢ်န့ၣ်မး ပထၢတဟးထၢပိာ်ပခံလီၤ အခဲအံၤတၢ်ဖိသၣ်ဖိန့ၣ် အဝဲထံၣ်အမါအံၤန့ၣ် ထၢဝဲလီၤ တၢ်ဖိသၣ်ဖိ ဆၣ်လၢာ်ဝါၡံန့ၣ် အဝဲဟးထၢဝဲဒီး ယဟ့ၣ်အီၤမုၢ်ဘိန့ၣ် အဝဲမ့ၢ်ဟးထၢဝဲအမါအံၤ ဝဲဟဲပျးဝဲယၤ ဟဲပျးဝဲယၤ သရၣ်မုၣ်န့ၣ် ယထၢအမါအံၤလံအံၤ အဝဲန့ၣ် ယဟ့ၣ်အီၤမုၢ်ဘိ အဝဲသးခုဝဲဒၣ် ဒီးကလေးက အဲ့လိုမျိုး အမှိုက်ပစ်တာလေ သူမကြိုက် ထံၣ်ဝဲပဟးထၢအမါအံၤန့ၣ်မး ပှၤဖိသၣ်န့ၣ် အဝဲမၤလိတၢ်ချ့မးချ့ အသးပှၢ်တဆံအီၤန့ၣ်န့ၣ် ကီတစဲးမး တၢ်ဆူၣ်ကွံာ်ညီနုၢ်ဝဲဆိုတော့လေ မ့ၢ် စီၤယနာ်လၢပမၤလိသကိး volunteering န့ၣ် ယနာ်လၢ ပကဆိကမိၣ်သကိးလၢပကမၤလၢပဟံၣ် ဒီးလၢပတၢ်အိၣ်ဖှိၣ်ကရၢလၢ ကျဲခိၣ်လၢပဟးဒ်လဲၣ်ဒ်လဲၣ်ဂ့ၤလီၤမးနီၤ ဖဲပအိၣ်အလီၢ်ဒီးပကမၤသကိးမးနီၤ ကဲ ပကမၤစၢ်ကွၢ်နီၤ မ့ၢ်က love in action မ့ၢ်ကန့ၣ် လံာ်စီဆှံဖဲလဲၣ်တဆၢလဲၣ် ကဲ ကဲ မြောက်ထောင်စု ထောင်ထောင်စုနီၤ love in action မ့ၢ်တဲ 1 ကရံၣ်သူး အဆၢဒိၣ် 16 အဆၢဖိ 14 ကဲ ပကလဲၤဆူနီၤ ကဲ ဘၣ်ဘူၣ်မဲန့ၢ်လံ တၢ်မုၣ်ဖီကဘိၣ်လဲၤပာ်လၢ်, မ့ၢ်မ့ၢ်တၢ်မုၣ်, မ့ၢ်ကယနၢ်ဟူအကလုၢ်တဂၤ ဟဲခံဂၤမး, လဲၤခံဂၤ, ခံဂၤလဲၣ် ခံဂၤလဲၣ်, ခံဂၤလဲၣ်, ခံဂၤလဲၣ် ခံဂၤလဲၣ်. အိၣ်ဒံး အိၣ်ဒီးဒိၣ်ဒံး, ဘၣ်ဆၣ်မ့ၢ်တၢ်မုၣ်ဖီကဘိၣ်လဲၣ်လဲၣ်, အိၣ်ဒံး အိၣ်ဒံး ကဟဲအသီအါကံဒံး. ပံၣ်ထါ, ကဲ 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 ပကဒဲပစုနီၤ. တၢ်လၢပမၤအီၤတမံၤလၢ်လၢ်န့ၣ်ဘၣ်နီၤ, မၤအီၤလၢသူၣ်လၢသး, ဒီးတၢ်ဆိၣ်ဂ့ၤန့ၣ်န့ၣ် ကဟဲဒၣ်အတတၢ်လီၤ လၢယွၤလီၤ. အိၣ်လီၤလံာ်စီဆှံဖဲလဲၣ်တဆၢလဲၣ်. Reward လံ, receive an inheritance from the Lord as a reward. ဖျဲးပသ့ၣ်လီၤ, ဖျဲးပသ့ၣ်လီၤ. သရၣ်မုၣ်တၢ်ဒုး ဖျဲးမးဖျဲးလီၤ. မၤန့ၢ်အဘံလၢအ့ၣ်ဖိတဖျၢၣ်, မ့ၢ်အဝဲန့ၣ်လီၤ. ကဲ, မၤဒိၣ်ထီၣ်ကလုၢ်နီၤ, မ့ၢ်ခံဂၤဒီးခံဂၤ, မ့ၢ်တဂၤဒီးတဂၤနီၤ. For I was hungry and you gave me something to eat. မၤတိဒီး, ဖျဲးအီၤ ဖျဲးအီၤ. ခံဂၤ ဝဲတံၤတၢ်, အီ မ့ၢ်ဧါ. To love is to serve န့ၣ် အဝဲန့ၣ်န့ၣ် volunteering important to မတၤလဲၣ်. To love is to serve. Volunteering is important to မတၤလဲၣ်, to မတၤလဲၣ်, God, God ကဲ help me ဘၣ်လံလၢ အဝဲန့ၣ်န့ၣ် volunteer important to God န့ၣ် to love is to serve ပဲ. မၤကလိၤဝါကျိာ်လဲၣ် ဘၣ်မးဘၣ်လီၤနီၤ. ကဲ ယခါဒုးဘၣ်မၤချ့ချ့နီၤ, မ့ၢ်ခံဂၤဒီးခံဂၤ သၢဂၤဒီးသၢဂၤလီၤနီၤ. Not all of us can do great things, but we can do small things with great love. Mother Teresa ဟုတ်ပြီ ချ့ချ့မး နှစ်ယောက်, ခံဂၤခံဂၤ ကဲ ဟဲလီၤ ဟဲလီၤလံ. Okay, okay. ကဲ ဟဲ. ခံဂၤဂ့ၤ သၢဂၤဂ့ၤ အ့ၣ်တဲနီၤ. ဟုတ်ပြီ. ကဲ four key elements of volunteerism နီၤ. တခုက okay တခုပဲ တခုပဲ တခု. ဟုတ်ပြီ. နှစ် sacrifice တဲ့ ဖဲမတၤတဲတဂၤလဲၣ်. Okay. Three, service. ကဲ ဟုတ်ပြီ. Four, support. ဟုတ်ပြီ. ဖဲန့ၣ်ခံဂၤဒံး သၢဂၤဒံး, ခံဂၤသၢဂၤဂ့ၤနီၤ တဲခဲလၢာ်နီၤ. Selflessness, sacrifice, service, and support. ကဲ volunteer အတၢ်ကတိၤန့ၣ် comes from Latin word တၢ်အခီၣ်တဖျၢၣ်န့ၣ်တၢ်မနုၤ Latin အတၢ်ကတိၤ ပထမတစ်လုံးကဘာလဲ ပထမတစ်လုံးကဘာလဲ ဟမ် အဲ့ဒါသူ့ရဲ့အဓိပ္ပာယ် ဟုတ် ဟုတ်နော် ကဲ ဟုတ် န့ၣ် ပကတိၤနီတဂၤနီၤ အဝဲကဘၣ်ဘူးဝဲတခါ လၢ Latin အတၢ်ကတိၤန့ၣ် V, V နဲ့စတယ် V ဟမ် Velo ဟုတ်တယ် Velo ဟုတ်တယ် ကဲ ဟုတ်ပြီ ဆရာရတယ်နော် ဟုတ်ပြီ Velo နော် Okay, thank you. အဲ့တော့ သူ့ရဲ့အဓိပ္ပာယ်က ခုန hope နော်။ Hope ပြီး နောက်တစ်လုံးက ဘာလဲ။ သူ့အဓိပ္ပာယ်က determination ပြီးတော့ နောက်တစ်ခုက willingness. အိၣ် ကဘၣ်ဘူးဝဲသၢခါညါ ငါခိၣ်န့ၣ် ကဲ ဟုတ်ပြီ န့ၣ် သရၣ်မုၣ် သရၣ်မုၣ် မ့ၢ်မုၢ်တခါ မ့ၢ် ကဲ အဝဲတခါဒုန့ၣ် မ့ၢ်ကယတဲအကျါဒုတပာ်ဘၣ်. ဘၣ်မနုၤလဲၣ်ဆိုတော့ ယတဲအကျါဒုတပာ်ဘၣ် ဘၣ်ဆၣ်သနာ်က့န့ၣ် popular မ့ၢ် လၢလံာ်စီဆှံအပူၤန့ၣ် ပှၤလၢအမၤဝဲဒၣ် volunteer အတၢ်မၤ ချ့ချ့နီၤ တဲချ့ချ့နီၤ ပှၤလၢအမၤ volunteer အတၢ်မၤလၢလံာ်စီဆှံအပူၤမ့ၢ်နီၤ နီၢ်တဘံၣ်သး ဟုတ်ပြီ ၡၤမရံ ဒီးမတၤဒ်လဲၣ် ပကစၢ်ခရံာ်ဒုပသ့ၣ်ညါ နီၢ်တဘံၣ်သး နီၢ်တဘံၣ်သးဒီး ဟဲကဲဘၣ်ဟဲဘူးနီၤ ဟုတ်ပြီ နီၢ်တဘံၣ်သးန့ၣ် အဝဲမၤဝဲဒၣ် volunteer တၢ်မၤ ဝံၤဒီး မူကမဲမ့ၢ် မူကမဲ နီၢ်တဘံၣ်သးနီၢ်ဒီကါန့ၣ်တဂၤဃီလီၤ ကဲ ဟဲဘူး ဟဲဘူး မူကမဲလၢစၤရဖးသး ကဲ ဟုတ်ပြီ ကဲ မဲလၢ်န့ၣ်မ့ၢ်နီၤ ကဲ တၢ်ဘျုးကိးဂၤဒဲးလီၤနီၤ အဝဲသ့ၣ်ကဲဖျဲးတအါလီၤ ခဲမုၢ်ဆ့ၣ်နာ်က့ ဆူကဟဲဒိးန့ၢ်လီၤဒံး အဝဲန့ၣ်န့ၣ်အိၣ်တ့ၢ်ဒံး ပှၤကညီအတၢ်ဆဲးတၢ်လၤတၢ်ဆဲးအိၣ်တီၢ်ဒံးနီၤ ဘၣ်ဟဲစိာ်ခဲမုၢ်ဆ့ၣ်မးနီၤ ကဲ တၢ်ဘျုးဒိၣ်မးလီၤနီၤ ကဲ ဘူးမဲမံဝံၤဒီး ပကဃ့ဘါထုကဖၣ်တၢ် ကဲဝံၤလံဧါ အိၣ်တ့ၢ်ဒံးဧါ ခဲမုၢ်ဆ့ၣ်န့ၣ် ဆူကဟဲအသီနီၤ မ့ၢ် ကဲပဃ့ဘါထုကဖၣ် ကစၢ်သးဘိစီဆှံယွၤဧၢ, ပစံးဘျုးကဒီးကစၢ် လၢမုၢ်နံၤအသီတနံၤအံၤန့ၣ်လီၤ. နအိၣ်ဒီးပှၤလၢပတၢ်ဟ့ၣ်ခီဟ့ၣ်နီၤဘၣ်ဃးဒီး volunteer ဒီးပဝဲလၢနၢ်ဟူတၢ်သ့ၣ်တဖၣ် ဒီးပနၢ်ဟူအီၤ, ဒီးဒ်သးမုၢ်စီဆှံအတၢ်ထီၣ်ဘးအသိး နဟ့ၣ်ပှၤသးသမူလုၢ်ဒိၣ်ပှ့ၤဒိၣ်လၢပအိၣ်မူအဆၢကတီၢ်အံၤ, ပကမၤအီၤအဂ့ၤကတၢၢ်, ဒီးပကမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢ ကဲထီၣ်တၢ်ကပီၤအဆှံလံာ်မဲာ်ဖျၢၣ် အဆှဲတဖျၢၣ်လၢပှၤဖးပှၤ ဒီးပှၤကထံၣ်ကစၢ်ခရံာ်အတၢ်အဲၣ် ကသ့အီၤစ့ၢ်ကီးန့ၣ် မၤစၢၤပှၤ အိၣ်ဒီးပှၤဖှူပှၤလၢနသးမုၢ်စီဆှံအစိကမီၤန့ၣ်တက့ၢ်. ဒီးဟ့ၣ်ပှၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢနီၢ်ခိဒီးသးလၢပကလဲၤဆူညါ, ဒီးဟံးပစုနဲၣ်ပကျဲဆှၢက့ၤပှၤန့ၣ်တက့ၢ်. ပှၤလီၤအါလီၤနီၢ်ခိနီၢ်သးဆၢကတီၢ်ခဲလၢာ်ဆူကစၢ်စုပူၤ လၢခရံာ်မံၤဃိပဃ့ပစံးဘျုးနၤလၢပသးဒီတဖျၢၣ်ညါလီၤ. တၢ်အဲၣ်ကစၢ်သးဘိယွၤဧၢ, အၤမ့ၣ်. တၢ်ဘျုးဒိၣ်မးလီၤ. See you tomorrow.